ပဆၢဂ့ၤဆၢဝါလိာ်သးကိးဂၤဒဲး လၢကစၢ်ယ့ၣ်ၡူးခရံာ်တၢ်ဃူတၢ်ဖိးအံၤ လၢအပာ်တ့ၢ်ဝဲဒၣ်ဒီးပှၤအံၤန့ၣ် ကပၢပၢၤက့ၤပသူၣ်ပသးကိးဒ်နီၢ်ဂၤဒဲး, ဒီးပကဘ့ၣ်မုာ်ကုလၢအိၣ်ဆူၣ်အိၣ်ချ့လၢကစၢ်ပူၤကိးဂၤဒဲးန့ၣ်တက့ၢ်. တဟါညါအံၤန့ၣ် ပကမၤလိဝဲဒၣ် ကစၢ်ယွၤအကလုၢ်ကထါလၢပှၤအါဂၤသန့ၤသး, ဒီးပှၤအါဂၤအဲၣ်အီၤ လံာ်စီဆှံတတီၤဒ်ပသရၣ်မုၣ်, တဟါညါအံၤ ဖးထီၣ်ဝဲဒၣ်ဒီးသးခု လၢဝဲဒၣ်ဖးန့ၢ်ပှၤဒီတဆၢ လၢပကမၤလိအီၤအဃိယနာ် လၢတဟါညါအံၤ ပဝဲသ့ၣ်တဖၣ် ပတၢ်ဟဲနုာ် ဒီးတၢ်ဟးထီၣ် ကမ့ၢ်တၢ်လၢအလီၤဆီအဂီၢ်န့ၣ် တဟါညါအံၤကစၢ်ယွၤကတိၤတၢ်ဒီးပှၤန့ၣ်လီၤ. ပသ့ၣ်ညါဝဲဒၣ်လၢထါတခါအံၤန့ၣ် မ့ၢ်ဝဲဒၣ်စီၤကိရး အဒူၣ်အထၢအထါန့ၣ်လီၤ. ဒီးပကထံၣ်ဘၣ်ဝဲဒၣ် အိၣ်ဝဲဒၣ်အပတီၢ်သၢခါ, 1 တုၤလၢ 3 န့ၣ် မ့ၢ်ဝဲဒၣ်ယွၤအပှၤဂီၢ်မုၢ်တဖၣ်အတၢ်အိၣ်ဘံၣ်အိၣ်ဘၢအဂီၢ် မ့ၢ်တၢ်လၢအဝဲသ့ၣ်တဖၣ် ထီဘိရူးဝဲဒၣ်န့ၣ်လီၤ. 4 တုၤလၢ 7 န့ၣ် မ့ၢ်ဝဲဒၣ်ဝ့ၢ်ယရူၤၡလ့ၣ် ဘၣ်တၢ်ပၢၤဃာ်အီၤ ပူၤပူၤဖျဲးဖျဲး လၢအဒုၣ်အဒါန့ၣ်လီၤ. သၢတီၤတတီၤန့ၣ် 8 တုၤလၢ 11 န့ၣ် မ့ၢ်ဝဲဒၣ် ယွၤကမၤကတၢၢ် တၢ်ဒုးတၢ်ယၤခဲလၢာ် ဒီးကပၢပှၤကိးကလုာ်န့ၣ်လီၤ. အဃိန့ၣ်အိၣ်ဝဲဒၣ်သၢပတီၢ် လၢတဟါညါအံၤ ပကမၤလိဝဲဒၣ်ကစၢ်ယွၤအကလုၢ်ကထါ, ဒီးတဟါညါအံၤဒ်ယွၤအသးစီဆှံ နဲၣ်ပှၤအသိးန့ၣ် ပဝဲသ့ၣ်တဖၣ် ပကဖးအီၤ ဒီးပကဟံးန့ၢ်သကိး ကစၢ်အကလုၢ်ကထါန့ၣ်လီၤ. တချုးလၢပဝဲသ့ၣ်တဖၣ် ပမၤလိဒံးကစၢ်အကလုၢ်ကထါဒီး ယအဲၣ်ဒိးမၤလီၤတံၢ်က့ၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢတၢ်ဂ့ၢ်ဒ်အံၤန့ၣ်လီၤ. ပှၤတဂၤလဲၤဆှးထီၣ်ဝဲဒၣ်တၢ်ဖံးတၢ်မၤလၢ company တဖျၢၣ်, ဒီးအဝဲဒၣ်အိၣ်ဒီးအဘှဲးလဲးမးသ့ၣ်တဖၣ်အါမး, ဖဲန့ၣ်ပှၤလၢ interview အီၤန့ၣ်သံကွၢ်အီၤ, မ့ၢ်နမိၢ်နပၢ်မ့ၢ်ပှၤထူးပှၤတီၤအဃိဆှၢနၤန့ၢ်ဝဲဒၣ်လၢနအိၣ်ဒီးတၢ်လၤကပီၤထဲယၤ, တဲဝဲဒၣ်ယအိၣ်ဖျဲၣ်အဆၢကတီၢ်န့ၣ် ယပၢ်သံလံ. မ့ၢ်စံးဒ်န့ၣ် နမိၢ်မ့ၢ်ပှၤလၢအထူးအတီၤအဃိ ဆှၢနၤလၢကၠိဧါ. ယမိၢ်န့ၣ် ဟးဆှုာ်တၢ်လၢပှၤဟံၣ်ကိးမုၢ်နံၤဒဲးတုၤခဲအံၤန့ၣ်လီၤ. မ့ၢ်စံးဒ်န့ၣ်န့ၣ် မတၤပာ်နၤကၠိလဲၣ်, ယမိၢ်အံၤန့ၣ်လီၤ. အဃိန့ၣ် ပတချုးဟ့ၣ်နၤတၢ်ဖံးတၢ်မၤအခါန့ၣ် ပအဲၣ်ဒိး လၢဟါလၢနကက့ၤတုၤလၢဟံၣ်တဟါညါအံၤန့ၣ် နသးက့ၤဖီၣ်ကွၢ်နမိၢ်အစုတစဲး, မၤအသးဒ်လဲၣ်. ဘၣ်မနုၤလဲၣ်ဆို manager လၢအသံကွၢ်တၢ်န့ၣ် ဖီၣ်ဝဲဒၣ်ပှၤတဂၤအံၤအစုဘျီန့ၣ် အစုဖိန့ၣ်ကပုာ်လုာ်ဖိ, တမၤဘၣ်တၢ်နီတမံၤ အစုန့ၣ်အိၣ်ဒၣ်ကပုာ်လုာ်ဖိအဃိန့ၣ် အဝဲဒၣ် မၢက့ၤဖီၣ်ဝဲဒၣ်အမိၢ်စုဖဲန့ၣ်န့ၣ် ပှၤတဂၤအံၤဒ်ပှၤမၢလီၤအသိးဒီးက့ၤဖီၣ်ဝဲဒၣ်အမိၢ်စု ဖဲန့ၣ်ထံၣ်ဝဲဒၣ်အမိၢ်စုန့ၣ် တနီၤန့ၣ်ကၢ်, တနီၤနီၤန့ၣ်ညၣ်ပြဲး, တနီၤနီၤန့ၣ်ဆးပၠးအီၣ်, တနီၤနီၤန့ၣ်အသမါထီၣ်, ဖဲန့ၣ်န့ၣ် အဝဲဒၣ်အမဲာ်ထံလီၤဝဲဒၣ်, ဒီးနၢ်ပၢၢ်ဝဲဒၣ် ဒ်သိးယကမၤလိဘၣ်တၢ်အိၣ်ဒီးတၢ်လၤကပီၤအံၤအဂီၢ်န့ၣ် ယမိၢ် အဝဲဒၣ်မ့ၢ်ပှၤတဂၤလၢဟ့ၣ်လီၤတၢ်ခဲလၢာ်ဆူယၤလီၤ. တကးဒံးဘၣ်တဘျီဘျီန့ၣ် ယတဲအီၤလၢယကလဲၤထီၣ်ကၠိလီၤ. ဘၣ်ဆၣ်ယလဲၤထံၣ်လီၤယသးဒီး ယတၢ်အဲၣ်တီ, ဘၣ်ဆၣ်ယမိၢ်န့ၣ်ဆိကမိၣ်ဝဲဒၣ်လၢ ယလဲၤထီၣ်ကၠိဒီးအဝဲဒၣ်ဆှုတၢ်လၢယကမၤန့ၢ်တၢ်ကူၣ်ဘၣ်ကူၣ်သ့အဂီၢ်လီၤ. တဘျီဘျီယတဲလၢယကလဲၤထီၣ်ကၠိလီၤ. ဘၣ်ဆၣ် ယလဲၤဒၣ်တၢ်, အဃိန့ၣ်ဖဲန့ၣ် အဝဲသ့ၣ်ညါက့ၤဒၣ်အမိၢ်တဂၤအံၤတၢ်ညိကွံာ်အသးလၢအဝဲဒၣ်အဂီၢ်ဒီး လၢခံတနံၤလဲၤတုၤလၢ manager အိၣ်ဘျီတဲဒၣ် နမိၢ်အစုမၤသးဒ်လဲၣ်. ယမိၢ်အစုဒုး ယတဲနၤတသ့လၢၤ, ကွၢ်ယတၢ်အိၣ်မူလၢယမဲာ်တၢ်ခံ, မ့ၢ်ဒၣ်လၢယမိၢ်လုၢ်ထီၣ်အစု, ဒီးလုၢ်ထီၣ်အသးန့ၣ်လီၤ. အဃိန့ၣ် တဟါညါအံၤ ပဝဲသ့ၣ်တဖၣ်ဖဲတၢ်ဆၢကတီၢ်အိၣ်ဒံးအခါဒီး ပအိၣ်ဘၣ်လၢကစၢ်ယွၤလၢလုၢ်ထီၣ်သးဒီတဂၤလၢပဂီၢ်လီၤ. ဘၣ်ဆၣ်တဘျီဘျီန့ၣ် ပဝဲသ့ၣ်တဖၣ် ပတဲလၢပကအိၣ်လၢကစၢ်အမဲာ်ညါလၢတၢ်မၤလိာ်စီဆှံလီၤ. တဘျီဘျီလီၤဂာ်ဒီးသးစၢ်တၢ်လၢပတဲလီၤ. ဘၣ်ဆၣ်ဖဲတတုၤဘၣ် ပသးတတုၤဘၣ်. ဘၣ်ဆၣ်တနံၤအံၤဒ်တၢ်လၢယအဲၣ်ဒိးမၤလိန့ၣ် ပကပျၢၤကွၢ်က့ၤ ကစၢ်ယွၤအတၢ်မ့ၢ်တၢ်နီၢ်နီၢ်, ဒီးအတၢ်အၢၣ်လီၤနီၢ်နီၢ် လၢတဆီတလဲဘၣ်ဝဲန့ၣ်တက့ၢ်. တနံၤညါအံၤလံာ်စီဆှံတဆၢအံၤန့ၣ် ပကဖးသကိး 1 တုၤလၢ 3 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ယွၤမ့ၢ်ပတၢ်ပူၤဖျဲးအလီၢ်, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. မၤသးဒ်န့ၣ်ဒီး ဟီၣ်ခိၣ်မ့ၢ်လဲလိာ်အလီၢ်ဘၣ်ဆၣ်, ကစၢၢ်ကလိမ့ၢ်ဘၣ်တၢ်စိာ်အီၤဆူပီၣ်လဲၣ်အသးကံၢ်ပူၤဘၣ်ဆၣ်, အထံတဖၣ်မ့ၢ်သီၣ်ထီၣ်ရူၤရူၤ, ဒီးသဘှဲထီၣ်ဘၣ်ဆၣ်, ကစၢၢ်ကဆှဲဆှိးလၢအလပီဒိၣ်အဃိဘၣ်ဆၣ်ဒီး, ပတပျံၤဘၣ်တၢ်ဘၣ်. အဃိတနံၤညါအံၤတၢ်ဂ့ၢ်တၢတခါလၢအဲၣ်ဒိးဟံးထီၣ်ဝဲဒၣ်အခိၣ်တီ လၢတၢ်မၤလိလံာ်စီဆှံအဆိကတၢၢ်တဟါညါအံၤဒ်န့ၣ် မ့ၢ်ဝဲဒၣ် ယွၤမ့ၢ်ပတၢ်ပူၤဖျဲး, ယွၤမ့ၢ်ပတၢ်ပူၤဖျဲး. တနံၤညါအံၤလံာ်စီဆှံတဆၢအံၤန့ၣ် ပှၤလၢအဲၣ်အီၤဒိၣ်ကတၢၢ် လၢပှၤပာ်ဖျါလၢလံာ်စီဆှံအကျါန့ၣ်မ့ၢ်ဒၣ် ပှၤလၢအဒုးအိၣ်ထီၣ် Protestant. တနံၤညါအံၤပဝဲသ့ၣ်တဖၣ် တဘျီအခါန့ၣ် ပှၤခရံာ်ဖိသ့ၣ်တဖၣ်န့ၣ် တဖးဘၣ်လံာ်စီဆှံဘၣ်အဃိန့ၣ် တၢ်သိၣ်ကမၣ်သီကမၣ်သ့ၣ်တဖၣ်အဃိန့ၣ် ပထံၣ်ဘၣ်ဝဲဒၣ်လၢ ပၢ်ပၢ်သ့ၣ်တဖၣ်သိၣ်လိအီၤဒ်လဲၣ်. ဒ်သိးသုဟံၣ်ဖိဃီဖိကမၤန့ၢ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ပၢ်သ့ၣ်တဖၣ်ကဘၣ်လဲၤကဲသုးလီၤ. အဝဲသ့ၣ်နာ်ဝဲဒၣ် တၢ်မၤတဖးဘၣ်လံာ်စီဆှံန့ၣ် ဒီးတကးဒံးဘၣ် အဝဲသ့ၣ်တဖၣ်သိၣ်ဝဲဒၣ်တုၤဒၣ်လဲာ်လၢ တၢ်လၢ ပှၤမၤတၢ်ဒဲးဘးသ့ၣ်တဖၣ်အံၤန့ၣ် ပမ့ၢ်လဲၤဃ့လံာ်တၢ်ပျၢ်တၢ်ဒဲးဘး လၢစီၤသီဖးဒိၣ်အအိၣ်န့ၣ် အဝဲမ့ၢ်ဟ့ၣ်လီၤပှၤလံာ်တၢ်ပျၢ်တၢ်ဒဲးဘးန့ၣ် ပတၢ်ဒဲးဘးပျၢ်လီၤ. အဝဲသ့ၣ်တဖၣ် နာ်ဝဲဒၣ်လီၤ. အဂ့ၢ်ဒ်လဲၣ် ပှၤဖးလံာ်စီဆှံသ့ဒၣ် ပၢ်ပၢ်တဂၤလီၤ. မတၤမၤတဖးဘၣ်လံာ်စီဆှံဘၣ်. အဃိန့ၣ်ပထံၣ်ဘၣ်လၢ Martin Luther အဝဲဒၣ်ထံၣ်ဝဲဒၣ်တၢ်တခါအံၤဒ်တဘၣ်ဘၣ်. ပှၤကညီပျၢ်တၢ်ဒဲးဘးသ့, ပှၤကညီကွဲးတၢ်ပျၢ်တၢ်ဒဲးဘးလံာ်သ့န့ၣ်ထံၣ်ဝဲဒၣ် ကမၣ်အဃိန့ၣ် အဝဲဒၣ်ဆၢထၢၣ်ဒီးထီဒါက့ၤတၢ်, ဒီးဆၢထၢၣ်က့ၤဒီးထီဒါက့ၤတၢ်ဒီး အဝဲလဲၤမၤတၢ်လၢ Germany အဝဲဒၣ်စးသူၣ်လီၤက့ၤဝဲဒၣ်. အဃိန့ၣ် တုၤက့ၤထံၣ်ပဝဲဒၣ်ခရံာ်ဖိ, ပှၤပစိာ်လီၤသးလၢအဟိး, ပကိးလီၤသးလၢဘျၢထံခရံာ်ဖိ, ပစိာ်လီၤသးလၢအဟိးဘၣ်ဆၣ် ပတၢ်ဘူၣ်တၢ်ဘါလၢပဟဲထီၣ်ဒီးလၢအပူၤလၢမ့ၢ်ဒၣ် Roman Catholic ကိးဝဲလၢ Protestant, အအံၤပဘၣ်သ့ၣ်ညါလီၤပသးကနၣ်, အဝဲသ့ၣ်ကိးဒၣ်ပှၤလၢပှၤထီဒါတၢ်ဖိလီၤ. ဘၣ်မနုၤပဟးထီၣ်လၢအဝဲသ့ၣ်အအိၣ်အဃိန့ၣ်လီၤ. အဃိန့ၣ်တဘျီခါန့ၣ် အဝဲလဲၤမၤတၢ် လၢကီၢ် Germany န့ၣ် တဲဝဲဒၣ်ပလံးတၢ်ဆါလီၤတချုးနၤတုၤဒၣ်လဲာ်လၢပှၤသံတချုးနၤ တဝးဃၣ်ဃၣ်လၢဘၣ်ပလံးအံၤဘျီန့ၣ် ပှၤကိးဂၤဒဲးဟးထီၣ်ဝဲဒၣ်, ဒီးလဲၤဝဲဒၣ်ဆူတၢ်ပူၤဖျဲးအလီၢ်တနီၤ, လဲၤဝဲဒၣ်လၢတၢ်အိၣ်ကဒုအလီၢ်လၢအပူၤဖျဲးဒီးပလံးတၢ်ဆါအံၤန့ၣ်လီၤ. ဒီးပကထံၣ်ဘၣ်ဝဲဒၣ် ပှၤအါဂၤဟးထီၣ်ဒီးသရၣ် Martin Luther အံၤန့ၣ် အဝဲဒၣ်တဲဝဲဒၣ်ကစၢ်ယွၤ, ပဝဲဒူၣ်ဖိထၢဖိအီၤ, ပကဘၣ်မၤဒ်လဲၣ်. အဃိန့ၣ် ကစၢ်ယွၤန့ၣ်တဲအီၤဒ်လဲၣ်, ဟးထီၣ်တဂ့ၤ. အဃိယဆိကမိၣ်ခဲအံၤ ပဝဲသ့ၣ်တဖၣ်တၢ်အိၣ်သးတၢ်မၤအသးခဲအံၤန့ၣ် တမ့ၢ်လၢယကအုကစွါဘၣ်, ယအဲၣ်ဒိးပာ်ဖျါဝဲဒၣ်တၢ်မ့ၢ်တၢ်တနီၤ, တမ့ၢ်ယကအုကစွါဘၣ်, ယအၢၣ်လီၤဆိကမိၣ် တမ့ၢ်ယကအုကစွါဘၣ်. ပကကွၢ် တနံၤညါအံၤတၢ်မၤအသး တၢ်တမၤဘူၣ်သးဒ်နီတမံၤလၢၤဘၣ်. လၢပသ့ၣ်ညါပအိၣ်အတီၤတဆံအခါန့ၣ် ဖဲန့ၣ်အခါ dollar အပူၤဒီး FEC အပူၤန့ၣ် အိၣ်တပီၢ်ဘျဲၣ်, ဖဲန့ၣ်တမၢဘျဲၣ်ဘျီန့ၣ် ပှၤတဲတၢ်အပူၤတထီၣ်ပူၤဒ်နီတဘျီဘၣ်. ဘၣ်ဆၣ်တသးကွၢ်စၢ်ကွၢ်တနံၤအံၤ dollar အပူၤ မၤကတနံၤ 400, 4400 တနံၤညါအံၤထီၣ်ပသ့ကဒီး ထူန့ၣ် မၤကတနံၤန့ၣ် ယဲပှဲၤဒ်တမ့ၢ်ပပှ့ၤထူကန့ၢ်ကီးဘၣ်န့ၣ် ပှ့ၤလၢပတပှ့ၤကီးဘၣ်, တကးသးန့ၣ် 56 ကလီၤ, တထီၣ်ပူၤဒ်နီတဘျီဘၣ်. အဃိန့ၣ် နကွၢ်မၤကန့ၣ် ပသးမၤတၢ်ရဲၣ်တၢ်ကျဲၤတခါန့ၣ် battery လၢပပှ့ၤဘၣ်ဒီး 700 န့ၣ် ခဲကဲထီၣ် 400 လီၤ. ယဆိကမိၣ်အံၤ တနံၤညါအံၤ ပအိၣ်ဘၣ်လၢထံကီၢ်တဘ့ၣ်အံၤပူၤ, တၢ်မၤအသးသ့ၣ်တခါန့ၣ် ဆီတလဲသးမး, တနံၤတနံၤချ့ထီၣ်ချ့ထီၣ် တၢ်လၢနပှ့ၤမၤကဒီး တနံၤညါအံၤ လဲၤပှ့ၤတဒ်သိးသိးလၢၤဘၣ်. အဃိတၢ်ပှ့ၤထီၣ်ဟုသးလၢမဲာ်ညါပှ့ၤ 200, 300 အခံန့ၣ် အိၣ်ဝဲဒၣ်လၢအကလီၢ်. အဃိန့ၣ် ပဝဲသ့ၣ်တဖၣ်ပထံၣ်ဘၣ်လၢ အခဲအံၤန့ၣ် လံာ်စီဆှံတဲဝဲဒၣ် ဟီၣ်ခိၣ်ကလဲလိာ်, အဆၢဖိ 2 န့ၣ် ဟီၣ်ခိၣ်ကလဲလိာ်, ဒီးတကးဒံးဘၣ် ကစၢၢ်ကလိလၢအအိၣ်ဝဲသ့ၣ်တဖၣ်တၢ်ဖျဲး ကဆှဲဆှိးဝဲဒၣ်လၢတၢ်မၤအသးသ့ၣ်တဖၣ်အဃိလီၤ. ပကွၢ်တနံၤညါအံၤ ကဘီယူၤလဲၤတဘျီဝံၤတဘျီ, တမ့ၢ်ဒ်ကလဲၤလၢတၢ်ဂ့ၤဘၣ်. အဃိန့ၣ် ပထံၣ်ဘၣ်ဝဲဒၣ် တၢ်အိၣ်သးတၢ်မၤအသးသ့ၣ်တဖၣ်အံၤ နသးတကနီၣ် နတပျံၤတၢ်ဖဲကအိၣ်ဧါ. အဃိပှၤအါဂၤဃုဝဲဒၣ်တၢ်ဘံၣ်တၢ်ဘၢလီၤ. ဒီးပဝဲသ့ၣ်တဖၣ်ဒ်န့ၣ်အဆၢကတီၢ်န့ၣ် ပကဂဲၤဆၢထၢၣ်, ပမ့ၢ်သံကွၢ်ကစၢ်ယွၤ မ့ၢ်တဲပှၤန့ၣ် မ့ၢ်ပဝဲသ့ၣ်တဖၣ် ပကပိာ်ပှၤလၢအသုးလီၢ်အခံဧါ. မ့တမ့ၢ်ပကဂဲၤဆၢထၢၣ်ဒ်မၤတ့ၣ်လူသၢဧါ. ဖဲန့ၣ်န့ၣ် အဝဲဒၣ်ကစၢ်တဲ လဲၤတဂ့ၤ, အဝဲတလဲၤဘၣ်. အိၣ်ဒီးအဖိခွါဖိတဂၤ ဒီးအမါ, ဖဲကစၢ်ယွၤတဲအီၤလဲၤတဂ့ၤ, တၢ်တခါအံၤတမ့ၢ်ပတဲတၢ်တဲဘၣ်ဒီး တၢ်စံၣ်စိၤတဲစိၤအနီၢ်ကီၢ် လၢလံာ်စီဆှံတဆၢအံၤတၢ်မ့ၢ်တၢ်. ဖဲန့ၣ်န့ၣ် အဝဲဒၣ်ဒုးကဲထီၣ်အဟံၣ်လၢတၢ်ဆါဟံၣ်, အဟံၣ်လၢကစၢ်ယွၤတဲလဲၤတဂ့ၤန့ၣ် အဝဲဒုးကဲထီၣ်အဟံၣ်လၢတၢ်ဆါဟံၣ်လီၤ. ကစၢ်ယွၤတဲအီၤဒ်အံၤ, ယဖိအလံၤလၢအဘၣ်ဝဲဒၣ်ပလံး, တၢ်ဆူးတၢ်ဆါလၢ တနၢ်ဟူဘၣ်ဒံးကစၢ်ယွၤကလုၢ်ကထါအိၣ်ဒံးအါမးဒံး, ဖဲန့ၣ်အဝဲဒုးကဲထီၣ်အဟံၣ်လၢတၢ်ဆါဟံၣ်, ဒီးအဖိဒီးအမါအဂီၢ် အဝဲဘၣ်ယိၣ်တၢ်ဒိၣ်မး, ဒီးဒ်အဝဲဘၣ်ယိၣ်အသိးလီၤ အဖိခွါန့ၣ်ဘၣ်ပလံးဒီးသံလီၤ. အမါစ့ၢ်ကီးအလူအလဲလီၤ. အဝဲစ့ၢ်ကီးမုၢ်လီၤဃံၤတဘျီဝံၤတဘျီလီၤ. ဖဲန့ၣ်န့ၣ် အဝဲပာ်လီၤသး မ့ၢ်မးကစၢ်ယွၤကတိၤတၢ်ဒီးယၤကစီဒီဧါ. လၢတၢ်အိၣ်သးအံၤ မ့ၢ်ယတၢ်ပာ်လီၤသးကမၣ်ဖိသံ, အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်ဖဲန့ၣ်အဆၢကတီၢ်န့ၣ် အဝဲဒၣ်ကွဲးထုးထီၣ်ဝဲဒၣ်တၢ်သးဝံၣ်တယုၢ်, ဒီးတၢ်သးဝံၣ်တယုၢ်န့ၣ် ပဝဲသ့ၣ်ပသးဝံၣ်ဘူး A mighty fortress is our God. အဃိပကသးဝံၣ်ကွၢ် မၤသးဒ်လဲၣ်. 291 တၢ်ဒ့အိၣ်ကစီဒီး 291 ပကသးဝံၣ်ကွၢ်, အဝဲကွဲးဝဲဒၣ်အတၢ်သးဝံၣ်တယုၢ်အံၤ, လၢပဆ့ၣ်နီၤသးဝံၣ်လီၤ. ဒ်သိးပကပျၢ်ဘၣ်က့ၤကစၢ်ယွၤ အတၢ်အိၣ်ဂၢၢ်အိၣ်ဆိးလၢအဝဲဒၣ်အကွဲးန့ၣ်, စီၤလူသၢၣ်အတၢ်သးဝံၣ်, ပဆ့ၣ်နီၤသးဝံၣ်လီၤ အိၣ်သၢဆၢ 291. ဒိၣ်ခၢၣ်စၢ်နမ့ၢ်ဝဲပယွၤ, လီၤစိၤဟးဂီၤတသ့ဘၣ်. တၢ်နးတၢ်ဖှီၣ်လုၢ်ဘၣ်ဘၣ်ဆၣ်, အဝဲမ့ၢ်ပှၤမၤစၢၤတၢ်, ဒုၣ်ဒါလီၤလံၤမၤဒ်, ဒ်သိးကမၤလီၤဃံၤ, မၤလၢတၢ်လီၢ်တၢ်ဝ့ၤ, ဒီးတုၤအလၢသးဟ့, ဘၣ်ဆၣ်မၤဝဲတနၢၤဘၣ်. ပမ့ၢ်နာ်လီၤပ ပတၢ်, အဝဲမတၤမတၤ, နမ့ၢ်သံကွၢ်အမံၤ, မ့ၢ်သုးခိၣ်ယ့ၣ်ၡူးခရံာ်, တၢ်မၤနၢၤအိၣ်တသ့ဘၣ်. လၢတၢ်နာ်အဟီၣ်ခိၣ်မ့ၢ်ပှဲၤ, ဘၣ်ဆၣ်ပပျံၤတသ့ဘၣ်. အဂ့ၢ်ဒ်အံၤ, ယွၤအလီၢ်ဝဲ လၢသးကဒုးမၤနၢၤပှၤ, စူၢ်ကွံာ်နာ်က့ၤထံကီၢ်, ပသးသမူစ့ၢ်ကီး, သးအုးအလီၢ်တအိၣ်, ပဘျုးလၢခံကဒိၣ်, ယွၤဘီမုၢ်အိၣ်လီၤစိၤလီၤ. အဝဲဖဲဘၣ်ကွၢ်ဆၢၣ်မဲာ်ဒီး ထံကီၢ်ပလ့းတၢ်ဆူးတၢ်ဆါအဖိသံ, ဖဲအတၢ်နာ်ဒံဝ့ၤဝီၤအခါန့ၣ်, အဝဲဒၣ်ထံၣ်ဝဲဒၣ်ယွၤလၢမ့ၢ်တၢ်ပူၤဖျဲးလီၤလီၤ. ယွၤ, လံာ်စီဆှံတဲပှၤရှဲမးလီၤ. ဒ်သိးလၢထံလၢသီန့ၣ်ယွၤ တ့လီၤမူခိၣ်ဒီးဟီၣ်ခိၣ်လီၤ. အက့စ့ၢ်ကီးလံာ်စီဆှံတဲဝဲဒၣ်ရှဲရှဲဖိလီၤ. ယွၤမ့ၢ်ပတၢ်ပူၤဖျဲး, တတဲဝဲဒၣ်ပှၤကညီမ့ၢ်ပတၢ်ပူၤဖျဲးဘၣ်. တတဲဝဲဒၣ် တၢ်ဒီတဒၢမ့ၢ်ပတၢ်ပူၤဖျဲးဘၣ်. တဲဒၣ်လံာ်စီဆှံတဲဒၣ်ပှၤလိၤလိၤတဲမလဲၣ်, ယွၤမ့ၢ်ပတၢ်ပူၤဖျဲးလီၤ. အဃိန့ၣ် လံာ်စီဆှံတဆၢအံၤ လၢပမၤလိအီၤလၢဟးထီၣ်ဆၢကတီၢ်နၣ်ရံၣ်အံၤ, သုတမ့ၢ်ထဲလံာ်စီဆှံတဂ့ၤ. မ်ပကနၢ်ဟူစ့ၢ်ကီးကစၢ်ယွၤတဲဒၣ်, ယွၤမ့ၢ်တၢ်ပူၤဖျဲးအလီၢ်တက့ၢ်. အခဲအံၤပမ့ၢ်ကွၢ်လၢပကီၢ်ဆီထံပူၤသဝီယ့ၢ်လဲၣ်န့ၣ်, ပှၤအခီၣ်တူာ်တဘျုးဂၤန့ၣ် ခီဖျိလၢတၢ်မနုၤလဲၣ်, တၢ်ဒုးကဲထီၣ်ကျိသီၣ်လဲၤဃ့ၢ်နုာ်လၢပိက့, ပိက့ပူၤပှၤဒီးဘိအခီၣ်ဘၣ်ဘိလၢပိက့ပူၤ. အဃိန့ၣ် ပထံၣ်ဘၣ်ဝဲဒၣ်တၢ်သ့ၣ်တဖၣ်အံၤ, မၤအသးအဃိန့ၣ် လၢတၢ်အိၣ်သး တၢ်တၤသ့ၣ်တဖၣ်အဆၢကတီၢ်အံၤန့ၣ် လံာ်စီဆှံသိၣ်လိဒၣ်ပှၤလိၤလိၤလၢ ယွၤမ့ၢ်ဝဲဒၣ်ပတၢ်ပူၤဖျဲးန့ၣ်လီၤ. အဃိပဝဲသ့ၣ်တဖၣ် ပကကွၢ်ဝဲဒၣ်လံာ်စီဆှံပူၤ စီၤပၤလၢအဂ့ၤသ့ၣ်တဖၣ် လၢအံၣ်စရ့လးအပူၤဒီးယတထံၣ်ဘၣ်. သုမ့ၢ်ထံၣ်ဒီးတဲယၤဒံး, ယထံၣ်ဒၣ်လၢယူဒၤအစီၤပၤအကျါ ပှၤအဂ့ၤဒီးယထံၣ်. ပကကွၢ်ဝဲဒၣ်ဖဲလံာ်ခံစီၤပၤ အဆၢဖးဒိၣ် 18 အဆၢဖိ 19 ဖဲန့ၣ်န့ၣ်, စီၤပၤဃံးစကံယၤ အဝဲဒၣ်ဖဲအပၢတၢ်အခါန့ၣ်, အၤၡူၢ်အစီၤပၤ အဝဲဒၣ်ပျၢ်လီၤဝဲဒၣ် ခၢၣ်စးသ့ၣ်တဖၣ်, ကလူးသ့ၣ်တဖၣ် လၢကဟဲကတိၤမၤပျံၤမၤဖုးအီၤန့ၣ်, ခံစီၤပၤ အဆၢဖးဒိၣ် 18 အဆၢဖိ 19 န့ၣ်, ပမ့ၢ်ထံၣ်ပဖးသကိးသ့ဝဲဒၣ်န့ၣ်လီၤ. တဲဝဲဒၣ်ဒ်လဲၣ်. ဒီးစီၤရၤဘၡါက့ၤ စံးဘၣ်အီၤ, စံးလၢ်လၢစီၤဃံးစကံယၤ, တၢ်ဒိၣ်စီၤပၤအၤၡူၢ်အစီၤပၤစံးဒ်အံၤ, တၢ်သန့ၤသးအိၣ်ဒီးနၤလၢနသန့ၤနသးလၢအီၤ မ့ၢ်မနုၤတမံၤလဲၣ်. တၢ်ဟဲတဲအီၤ, ယကဝီၤဃာ်သုလံ. လၢပထမတခါအဝဲဟ့ၣ်ဝဲဒၣ်တၢ်အိၣ်ဒီးအီၤလၢာ်လီၤ. ဘၣ်ဆၣ်ခဲအံၤဟဲကဒီးလီၤ. အဃိန့ၣ် တနံၤအံၤတၢ်လၢဒုၣ်ဒါန့ၣ်, တနံၤညါအံၤ, ဒ်ကစၢ်ခရံာ်တဲဝဲဒၣ်စီၤပ့းတရူးလီၤ. သုဒုၣ်သုဒါမုၣ်ကီၤလံၢ် ဃ့ဂုာ်သုလၢတၢ်မနုၤလဲၣ်, ဖ့ဂုာ်ပူၤ. အဃိပဝဲသ့ၣ်တဖၣ်တနံၤညါအံၤ နအိၣ်ဒၣ်နတၢ်နာ်န့ၣ် နကနၣ်နကပူၤဖျဲးဧါ. ပပူၤပဒ့ခွါသရၣ်ဟံးသါစံးတတဲလီၤဖိတၢ်တဘျီလၢတသးမနီၤ တဲဒၣ်မုၣ်ကီၤလံၢ်န့ၣ် တပာ်တ့ၢ်အကြီးစားအလတ်စားနီတဂၤဘၣ်, နီၢ်အသးပှၢ်နာ်က့ဘၣ်မလဲၣ် တဆၣ်ဝဲဘၣ်, ဖိသၣ်နာ်က့ဘၣ်မလဲၣ် တဆၣ်ဝဲဘၣ်. အဃိနကနၣ်ဝဲပမၤလိလံာ်စီဆှံကဆၣ်ဝဲဧါ. ကစၢ်ခရံာ်တၢ်ဘၣ်မလဲၣ်, မၤတပာ်တ့ၢ်ဝဲန့ၣ်. အဃိတနံၤညါအံၤ နအိၣ်ဒ်အံၤဒ်တသ့ဘၣ်. အဃိန့ၣ် နသန့ၤနသးလၢမတၤလဲၣ်. အက့ဖဲကဝီၤဃာ်န့ၣ် နသးသန့ၤနသးလၢအဲၤကူပတူးဧါ, အဲၤကူပတူးပမၤနၢၤလံ. နသးသန့ၤနသးလၢမတၤလဲၣ်. ကစၢ်ယွၤ, ကစၢ်ယွၤလၢအအုၣ်က့ၤခီၣ်က့ၤတၢ်လၢအါစုအစုပူၤသ့အိၣ်တဂၤဂၤ နသးသန့ၤနသးလၢလံာ်ကဟးဒီးသုးမုၢ်သံၣ်ဘိဧါ. နပှၤမ့ၢ်အါဘၣ်ဖုန့ၣ်, ဒီးကသ့ၣ်မ့ၢ်တလၢန့ၣ်ဒီး ယကဟ့ၣ်ဒံးအီၤကသ့ၣ်ဒု 2000 ဒံး, အခီပညီယကဦးစားပေးတၢ်နၤ, ဒုးတၢ်ဒီးယၤ, 25 န့ၣ်, တၢ်ဖးကွၢ် 25 တဲဒၣ်ဒ်လဲၣ်. ဒီးခဲကနံၣ်အံၤ, ယွၤတအိၣ်ဘၣ်ဒီး, ယဟဲထီဒါတၢ်အလီၢ်အံၤ, ဒ်သိးယကမၤဟးဂီၤစ့ၢ်ကီး. တဲဝဲဒၣ်ဒ်လဲၣ်, ကစၢ်ယွၤလၢအတြီ, အထီဒါယၤသ့န့ၣ် တအိၣ်နီတဂၤဃိဘၣ်မလဲၣ်, ယဟဲဒီးထီဒါကမၤဟးဂီၤသုလီၤ. စီၤအဝဲသ့ၣ်စိၤန့ၣ်နၢ်ပၢၢ်ဝဲဒၣ်, ပဝဲသ့ၣ်တဖၣ် လဲၤဒုးတၢ်ဒီးအၤၡူၢ်, အၤၡူၢ်မံၣ်ၡူၣ်န့ၣ် အၤၡူၢ်စီၤပၤန့ၣ် အၤၡူၢ်အကစၢ်ယွၤစံးန့ၣ်ဒ်အံၣ်စရ့လးကစၢ်ယွၤ. စီၤက့န့ၣ် အၤၡူၢ်အကစၢ်ယွၤ, အဝဲဒၣ်ဒုးအဲၤကူပတူးဒီး ဒုးတၢ်နၢခဲလၢာ်ဘျီ အၤၡူၢ်ကစၢ်ယွၤန့ၣ်ဒိၣ်ခဲလၢာ်လီၤ. အဃိန့ၣ် အဝဲသ့ၣ်ထံၣ်ဝဲဒၣ်လၢမလဲၣ်, ကစၢ်ယွၤလၢကတြီယၤတအိၣ်နီတဂၤ လၢယကဟဲမၤဟးဂီၤသုန့ၣ်ဘၣ်. အဃိန့ၣ် ယွၤစံးဘၣ်ယၤ, လဲၤဒီးဆူကီၢ်တဘ့ၣ်အံၤ, ဒီးမၤဟးဂီၤတက့ၢ်. သုကနၣ်, ပမ့ၢ်အိၣ်ဘၣ်ဖုးလၢတၢ်အိၣ်သးဒ်န့ၣ်အဆၢကတီၢ်န့ၣ်, မ့ၢ်ပကမၤတၢ်မနုၤလဲၣ်. ပှၤကလုာ်သ့ၣ်တဖၣ်ပျံၤတၢ်, ပှၤကလုာ်သ့ၣ်တဖၣ်ဘၣ်ယိၣ်တၢ် လၢအၤၡူၢ်တၢ်မၤပျံၤမၤဖုးအီၤ, လၢအတၢ်ကဝီၤဃာ်အီၤ 3 နံၣ်အတီၢ်ပူၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး 3 နံၣ်အတီၢ်ပူၤဘၣ်မလဲၣ်, ပအိၣ်ဘၣ်လၢတၢ်လီၤပှီၤ, ပအိၣ်ဘၣ်လၢထံကီၢ်လၢအလီၤပှီၤ, ပအိၣ်ဘၣ်လၢတၢ်မၤပျံၤမၤဖုးပှၤ, ပအိၣ်ဘၣ်စ့ၢ်ကီးလၢတၢ်မလဲၣ် တၢ်တၤတၢ်ဒီး ပကစၢ်ယွၤ လၢပဝဲသ့ၣ်တဖၣ်တနံၤအံၤ ကလီၣ်ဖျါထီၣ်က့ၤဝဲဒၣ် ယွၤအတၢ်မ့ၢ်တၢ်, နတၢ်မ့ၢ်တၢ်ဒ်တဘၣ်လီၣ်ဖျါတန့ၢ်, တနံၤညါအံၤန့ၣ် ပကဘၣ်လီၣ်ဖျါထီၣ်က့ၤဝဲဒၣ် ကစၢ်ယွၤအတၢ်မ့ၢ်တၢ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ် စီၤပၤဃံးစကံယၤ ခဲပၤဘၣ်အဆၢဖိ 30 န့ၣ်တဲဒၣ်လဲၣ်, မ့ၢ်စီၤပၤဃံးစကံယၤစံးဘၣ်သု, ယွၤကအုၣ်က့ၤခီၣ်က့ၤပှၤသပှၢ်တၢၢ်, ဒီးဝ့ၢ်တဖျၢၣ်အံၤ တၢ်တဟ့ၣ်လီၤကွံာ်ဘၣ်လၢအၤၡူၢ်စီၤပၤအစုပူၤန့ၣ် ဘၣ်ဆၣ်ဒီး, မ်အသုတဒုးသန့ၤသုသးလၢယွၤတဂ့ၤ. တဘၣ်နာ် စီၤဃံးစကံယၤအကလုၢ်တဂ့ၤ. တဘၣ်နာ်စ့ၢ်ကီးတၢ်မနုၤလဲၣ်, စီၤဃံးစကံယၤအယွၤတဂ့ၤ. အခဲအံၤန့ၣ် ထံဖိကီၢ်ဖိသ့ၣ်ဟးထီၣ်ဃာ်, ဟဲသန့ၤသုသးလၢပှၤ, ပကဟ့ၣ်သုတၢ်အီၣ်, ပကဟ့ၣ်သုတၢ်အိၣ်ကဒု, မ့မ့ၢ်သုအိၣ်လၢယူဒၤအစီၤပၤအပျၢ်န့ၣ် သုကအီၣ်ဘၣ်ဒၣ်သုဆံၣ်ဒီး သုကအီဘၣ်က့ၤဒၣ်သုဆံၣ်ထံလီၤ. အခီပညီန့ၣ် တၢ်အီၣ်တမ့ၢ်ကအိၣ်အဃိန့ၣ် အဝဲဒၣ်မၤပျံၤမၤဖုးဝဲတုၤဒၣ်လဲာ် လၢပှၤဂီၢ်မုၢ်သ့ၣ်တဖၣ်ပျံၤတၢ်အိၣ်တသ့အိၣ်တန့ၢ်လၢအဂီၢ်န့ၣ်လီၤ. ဘၣ်ဆၣ်ဖဲ 36 န့ၣ် ပသးပှၢ် ခံစီၤပၤအဆၢဒိၣ် 18 အဆၢဖိ 36 န့ၣ် စီၤဃံးစကံယၤမၤတၢ်မနုၤလဲၣ်. အဝဲအိၣ်ဘှီၣ်ကလာ် တတဲတၢ်မနုၤန့ၣ် ကဲသးကွၢ်ဖဲန့ၣ်, ဒီးပှၤဂီၢ်မုၢ်အိၣ်ဘှီၣ်ကလာ်, ဒီးတစံးဆၢဘၣ်တၢ်နီတထံၣ်ဘၣ်. အဂ့ၢ်ဒ်အံၤ, စီၤပၤမၤလိာ်တၢ်, ဒီးစံးဝဲဒၣ်, စံးဆၢအီၤနီတထံၣ်တဂ့ၤ. တနံၤညါအံၤ တၢ်ဆၢကတီၢ်ကအိၣ်ဝဲဒၣ် လၢပတဲတၢ်မနုၤမး တန့ၢ်ဘၣ်, ပတဲတၢ်မနုၤမးတပၢဘၣ်အဆၢကတီၢ်ကအိၣ်လီၤ. အဃိန့ၣ် ဝဲပအိၣ်လၢလၢၢ်ဒိၣ်မဲာ်ညါန့ၣ် တၢ်သိၣ်တၢ်သီအဖီခိၣ်န့ၣ် စုကဝဲၤအိၣ်, ယသ့ၣ်နီၣ်ဒံး လၢပအိၣ်လၢန့ၣ်အခါန့ၣ် သုးကါ, ပှၤမီသုးကါတခိၣ်န့ၣ် လဲၤတဲးဘၣ်ဝဲဒၣ် ဆိုင်တဖျၢၣ်န့ၣ် အဖံသးပှၢ်တဂၤပှ့ၤတၢ်သံဘၣ်သး, အနီၢ်နီၢ်မ့ၢ်ကွၢ်လၢတၢ်သိၣ်တၢ်သီယၤန့ၣ် ကါတခိၣ်အံၤ လဲၤနုာ်တဲးဒံးဆိုင်ဒံး ပှၤသံဒံး ကြၢးဘၣ်လီၤဃိာ်, ကြၢးဘၣ်လီၤက့ၤတၢ်ပှ့ၤလီၤ. ဒီးပှၤသ့ၣ်ညါလၢၢ်ဒိၣ်အရှ့န့ၣ်ဒ် ခီဖျိဝဲဒၣ် တၢ်တဖုတန့ၢ်ဘၣ် ပှၤလဲၤငါလၢပကိာ် ရှ့န့ၣ် ကတိၤတၢ်ဖျဲး ကတိၤတၢ်သ့, ဘၣ်ဆၣ်ဖဲရူၤန့ၣ် သုးခိၣ်ဟဲဆ့ၣ်နီၤ ဟဲပာ်လီၤဒဲၤကျိ ဒါ ခင်ဗျားတို့ ဆိုင်ပစ်လား၊ ကျွန်တော်တို့ ကားပစ်လား။ ဟဲသုးခိၣ်ဟဲပာ်လီၤဒဲးကျိဘျီန့ၣ် ရှ့ၣ်န့ၣ်တဂၤ ပှၤမုၢ်လၢ်ပသ့အီၤလၢ ကဂဲၤဆၢထၢၣ်လၢထံဖိကီၢ်ဖိအီၤတဲဒၣ်, ဒါ ကျွန်တော်တို့ ဆိုင်အပစ်ပါ။ နအိၣ်ဒၣ်နဆိုင် ပှၤဟဲတဲတၢ်ဒီးဘၣ်မနုၤလဲၣ်, နသံ, ပှၤသူၣ်ဒိၣ်သးဖျိး နာ်က့နမၤတၢ်မနုၤမးတသ့ဧါ. စီၤတနံၤညါအံၤန့ၣ် ပဝဲသ့ၣ်တဖၣ် ပတဲက့ၤတၢ်မနုၤမးတန့ၢ်, တဲက့ၤတၢ်မနုၤမးတသ့လီၤ. အဃိန့ၣ် နဘၣ်မၤလီၤနသး ဒ်သိးပှၤသးတပှဲၤလိၤလိၤ, နဘၣ်မၤနသးဒ်သိး, နဘၣ်ဆီၣ်လီၤနသးလၢပှၤခဲလၢာ်အဖီလာ်, မၤသးဒ်သိးအခ့တၢ်မနုၤလဲၣ်, ပကတိၤတၢ်တသ့, ပကတိၤတၢ်အခွဲးတအိၣ်ဘၣ်. ဘၣ်ဆၣ်တနံၤညါအံၤလံာ်စီဆှံဒုး သိၣ်လိပဝဲသ့ၣ်တဖၣ် ဖဲတၢ်လီၤပှီၢ် တၢ်ဂၢၢ်တၢ်ကျၢၤသ့ၣ်တဖၣ်တအိၣ်လၢၤနီတခါလၢၤဘၣ်န့ၣ် ပှၤအါဂၤဒုးဃ့ၢ်ဝဲဒၣ်လၢတၢ်ထူၣ်ဖျဲးအလီၢ်, ပှၤအါဂၤဃ့ၢ်ဝဲဒၣ်လၢ တၢ်လီၢ်လၢအပူၤဖျဲးအလီၢ်ဘၣ်ဆၣ် လံာ်စီဆှံသိၣ်လိပှၤလၢဃ့ၢ်ဆူမတၤအအိၣ်လဲၣ်. ကစၢ်ယွၤလၢမ့ၢ်ပတၢ်ပူၤဖျဲးအအိၣ်န့ၣ်တက့ၢ်. အအံၤလံာ်စီဆှံတဲပှၤ လီၤတံၢ်လီၤဆဲးလၢတဟါညါအံၤန့ၣ်လီၤ. အဃိန့ၣ် ပကကွၢ်ဝဲဒၣ် ဘၣ်မနုၤအဃိပဘၣ်ဃ့ၢ်လၢကစၢ်ယွၤအအိၣ်လဲၣ်န့ၣ် အဆၢဖိ 1 ဒုးမုၢ်ကပရူးဝံၤလံ. ကဲပကရူးကွၢ်အဆၢဖိ 7 လၢထါစံးထီၣ်ပတြၢၤ 46 အဆၢဖိ 7 န့ၣ်, ဘၣ်မနုၤအဃိပဘၣ်ဃ့ၢ်လၢကစၢ်ယွၤအအိၣ် 7 န့ၣ်တဲဒၣ်ဒ်လဲၣ်. တၢ်သုးမုၢ်ဂီၢ်မုၢ်အယွၤ အိၣ်ဒီးပှၤ, စီၤယၤကိာ်အကစၢ် မ့ၢ်ပတၢ်ပူၤဖျဲးအလီၢ်လီၤ. ယွၤမ့ၢ်ပတၢ်ပူၤဖျဲးအလီၢ်လီၤ. 11 ကွၢ်ကွၢ်တဲဒ်လဲၣ်. တၢ်သုးမုၢ်ဂီၢ်မုၢ်အယွၤ အိၣ်ဒီးပှၤ, စီၤယၤကိာ်အကစၢ် မ့ၢ်ပတၢ်ပူၤဖျဲးအလီၢ်လီၤ. လံာ်စီဆှံပူၤန့ၣ် တုၤတၢ်အၢၣ်လီၤအီလီၤ မံဒီးထြၢသးခံဘျီလံန့ၣ် မ့ၢ်တၢ်အရ့ဒိၣ်ဝဲဒၣ် လၢပကဘၣ်တိၢ်န့ၢ်အီၤန့ၣ်လီၤ. အဃိန့ၣ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢပျၢၤန့ၣ် တုၤဝ့ၢ်တဝ့ၢ်ပှၤသူၣ်ထီၣ်လံန့ၣ် အဆိကတၢၢ် တၢ်လၢပှၤသူၣ်ထီၣ်န့ၣ်မ့ၢ်ဝဲဒၣ် ယဲဒၣ် လၢပကိးဝဲဒၣ်လၢမ့ၢ်ဒၣ်တိာ်ခၢၣ်တနၢၣ်လီၤ. တၢ်ဒုးတၢ်ယၤမ့ၢ်ကဲထီၣ်ပှၤလဲၤဃ့ၢ်နုာ်လၢအပူၤ ပှၤလဲၤပာ်ဝဲဒၣ် ပှၤဖိဒံဖိသၣ်ဒီးပှၤသူၣ်က့သးပှၢ်လၢအပူၤ, ပှၤလဲၤအိၣ်ကဒုလၢအပူၤ, ဒီးပှၤလဲၤဒီတဒၢပှၤသးလၢအပူၤတကးဒံးဘၣ် သုးမုၢ်သံၣ်ဘိသ့ၣ်တဖၣ် အဝဲသ့ၣ်ထီၣ်လၢယဲဒၣ်အဖီခိၣ်အံၤဒီးတၢ်မနုၤလဲၣ်, အဝဲသ့ၣ်တဖၣ်ဒုးဆၢဝဲဒၣ် ဒုၣ်ဒါသ့ၣ်တဖၣ်လီၤ. အဃိန့ၣ် ပကထံၣ်ဘၣ်လၢ တၢ်ဒိလီၤဝဲဒၣ် လံာ်စီဆှံပူၤကစၢ်ယွၤန့ၣ် မ့ၢ်ဝဲဒၣ် တိာ်ခၢၣ်တနၢၣ် လၢအမ့ၢ်ဝဲဒၣ် တၢ်ဂၢၢ်တၢ်ကျၢၤအလီၢ်အံၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်ဖဲ ပှၤကညီမၤစၢၤပှၤတသ့, ဖဲပကိးက့ၤပှၤကညီတဟူဒီးမ့ၢ် ပဝဲသ့ၣ်တဖၣ်တဘျီဘျီဘၣ်မနုၤလဲၣ်, ပကိးပှၤကညီလၢကမၤစၢၤပှၤ phone ပကိးတန့ၢ်အိၣ်ကွၢ်, ဒီပုၢ်ဝဲၢ်ကဒဲကဒဲလီၤ, ကိးတန့ၢ်ဘၣ်. ဒ်န့ၣ်အသိးပှၤလၢကမၤစၢၤအီၤသ့ၣ်တဖၣ် ပကိးအီၤမ့ၢ်တန့ၢ်ဆၢကတီၢ်န့ၣ် လံာ်စီဆှံတဲတၢ်မနုၤလဲၣ်, ကိးထီၣ်လၢကစၢ်ယွၤအအိၣ်န့ၣ်တက့ၢ်. အဝဲဒၣ်အိၣ်ဒီးပှၤလၢ ကမၤပူၤမၤဖျဲးပှၤလီၤ. ဖဲယကတဲာ်ကတီၤသးခါ ကဘီယူၤတကိးလဲၤတဝီဝံၤ တခီဘျီယသ့ၣ်နီၣ်ထီၣ်က့ၤ ဖဲပလဲၤဝဲဒၣ်လၢတၢ်ထုကဖၣ်ဒၢးလၢမုၢ်စ့ခိၣ်န့ၣ် ပအိၣ်ဒီးတၢ်စံးတခါ တဲဝဲဒၣ် ပှၤကညီကလုာ်သ့ၣ်တဖၣ် အဝဲသ့ၣ်ထိးဖှိးလီၤအသး ဒီးအိၣ်ဖှိၣ်သကိးဘါသကိးယွၤ လၢကထံၣ်ထီၣ်သးတၢ်ရဲၣ်တၢ်ကျဲၤဆူညါအခါန့ၣ် ခိၣ်နၢ်သ့ၣ်တဖၣ်န့ၣ် တဲဒၣ်ဒုၣ်ဒါကဘီယဲၢ်ဆိ, ကဘီယူၤဒုးသုးယဲၢ်ဆိန့ၣ်ဟဲဝဲဒၣ်လီၤ. အဝဲသ့ၣ်တဖၣ်သ့ၣ်ညါဝဲတၢ်ကစီၣ်ခဲလၢာ်ဒီးကလဲၤခးတၢ်, ဒီးမ့ၢ်လဲၤခးဆိ ပှၤသံလၢာ်ဃာ်လီၤ. ဘၣ်ဆၣ်တနံၤညါအံၤ ပပှၤကလုာ် အတၢ်မ့ၢ်တၢ်တခါ လၢမ့ၢ်ဝဲဒၣ် ဘူၣ်သကိးဘါသကိးယွၤဒီးတၢၣ်ပီၣ်လိာ်သးအဆၢကတီၢ်န့ၣ် ကဘီယူၤဟဲယဲၢ်ဘ့ၣ်ပှၤထံခဲလၢာ်ခဲဆ့လီၤ, လၢကလဲၤခး ဒီးပှၤထံၣ်ဝဲဒၣ်လၢအဝဲသ့ၣ်လဲၤလဲၤလဲၤတၢ်အခါန့ၣ် ကဘီယူၤလၢအယူၤလၢမဲာ်ညါသၢဘ့ၣ်န့ၣ် အလီၢ်ခံခံဘ့ၣ်ခးအီၤ, ဒီးအဝဲသ့ၣ်လီၤတဲာ်ဝဲဒၣ်ဖဲန့ၣ်လီၤ. ဒီးလၢခံ အလီၢ်ခံခံဘ့ၣ်စ့ၢ်ကီး နုာ်တဲာ်ဝဲဒၣ် မုၢ်စ့ခိၣ်အကစၢၢ်တခါအံၤ, ဒီးပမ့ၢ်တဲလၢအဖုၣ်န့ၣ် ကဘီယူၤယဲၢ်ဘ့ၣ်လၢာ်န့ၣ် လီၤတဲာ်ဝဲဒၣ်လၢကစၢၢ်တဖျၢၣ်အံၤ, ပမ့ၢ်လဲၤလၢရွှ့ကၠ့ၣ်အမုၢ်ထီၣ် ဖဲန့ၣ်ပကထံၣ်ဘၣ်ဒၣ် တၢ်ထုကဖၣ်ဒၢလၢမ့ၢ်မုၢ်စ့ခိၣ်, တၢ်ထုကဖၣ်ဒၢဖဲန့ၣ် ပှၤပာ်ဃာ်ကဘီယူၤအက့အခီသ့ၣ်တဖၣ်အိၣ်ဒံးတုၤ မုၢ်မဆါန့ၣ် ပဝဲဒ်ပလဲၤဘါဘၣ်ယွၤဖဲန့ၣ် သရၣ်ပကီၢ်နဲၣ်လဲၤဘျၢဘၣ်စ့ၢ်ကီး ပှၤဖိသၣ်သ့ၣ်တဖၣ်လၢထံဖဲန့ၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပသရၣ်မုၣ်မၤကၢၣ်တဂၤဟဲ တၢ်သးကလဲၤဝဲဒၣ်လၢကယၤကီၢ်, သရၣ်စံးတၢ်ဒ်လဲၣ်, မြေပြင်မှာတော့ တာဝန်ယူတယ်, ဝေဟင်မှာတော့ တာဝန်မယူရဲဘူး. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်လၢဟီၣ်ခိၣ်တၢ်မၤသးဒ်ဘၣ်မလဲၣ်. အဝဲသ့ၣ်တဖၣ်တဲနဟဲသ့, ဘၣ်ဆၣ်မ့ၢ်ဟဲလၢကဘီယူၤတခါဒ်ဘၣ်မလဲၣ်, ပမၤတသ့ဘၣ်. အဃိန့ၣ်က့ ပဘၣ်ပျံၤတၢ် ပှၤသ့ၣ်တဖၣ်ဘၣ်အိၣ်လၢပှၢ်ပူၤ, တၢ်ဒ်မ့ၢ်ကဲထီၣ်ဒီးပှၤဘၣ်အိၣ်လၢပှၢ်ပူၤမ့ၢ်မလဲၣ်, ပှၤဘၣ်ယိၣ်လီၤတၢ်တခါအံၤ ကဟဲမၤပျံၤတၢ်လီၤ. ဘၣ်ဆၣ်တနံၤအံၤတဘၣ်လဲၤဃ့ၢ်လၢတၢ်ပူၤဖျဲးအလီၢ်လၢအဂၤတဂ့ၤ. လံာ်စီဆှံတဲဒၣ်မလဲၣ်, စီၤပၤဃံးစကံယၤဖဲ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး ဒုၣ်ဒါတၢ်ဟဲမၤပျံၤအခါတဲဒၣ် တဘၣ်တဲတၢ်နီတမံၤတဂ့ၤ. တၢ်လၢအဝဲမၤဝဲန့ၣ် အကဲဒၣ်အသီၣ်ဒီးအံၤဒံဧါ. အဃိန့ၣ် တၢ်လၢအဝဲမၤဝဲဒ်စီၤပၤဃံးစကံယၤမၤအသိးန့ၣ် တနံၤအံၤပမၤ, ခီမ့ၢ်စ့ၢ်ကီးပကမၤဝဲဒၣ် လၢတၢ်မနုၤလဲၣ်. ကွၢ်ဖဲလံာ်ခံစီၤပၤ အဆၢဒိၣ် 19 န့ၣ် ပကထံၣ်ဘၣ်ဝဲဒၣ်လီၤ. ခံစီၤပၤအဆၢဒိၣ် 19 အဆၢဖိ 14, စီၤပၤဃံးစကံယၤ ဖဲတၢ်ကီတၢ်ခဲဖဲန့ၣ်အခါန့ၣ် အဝဲကိးဖှိၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ် လၢကမၤတၢ်မနုၤလဲၣ်, ကဲဖးသကိး. စီၤပၤဃံးစကံယၤ ဟံးန့ၢ်လံာ်လၢကလူးတဖၣ်အစုပူၤ, ဒီးဖးဝဲ, ဒီးလဲၤထီၣ်ဆူယွၤအဟံၣ်ပူၤ, ဒီးစီၤဃံးစကံယၤတလၢ်ထီၣ်အီၤလၢယွၤအမဲာ်ညါလီၤ. အခီပညီန့ၣ် တၢ်ဂ့ၢ်လၢအဝဲဘၣ်ကွၢ်ဆၢၣ်မဲာ်ခဲလၢာ် တလၢ်ဝဲဒၣ်မနုၤလဲၣ်, ယွၤအမဲာ်ညါလီၤ. အဝဲသ့ၣ်တတဲတၢ်လၢမတၤမးလၢၤဘၣ်, တဃ့လၢတၢ်မၤစၢၤလၢ မတၤမးဘၣ်, အဲၤကူပတူးမ့ၢ်ဂ့ၤ လၢဒုၣ်ဒါသ့ၣ်တဖၣ် တဃ့လၢတၢ်မၤစၢၤ, အဝဲတလၢ်လီၤ အတၢ်ကီတၢ်ခဲလၢကစၢ်ယွၤအမဲာ်ညါဒီးဖးဝဲဒၣ် ကစၢ်ယွၤအကလုၢ်ကထါဒီးမၤတၢ်မနုၤ 15 န့ၣ်တဲလဲၣ်. ဒီးစီၤဃံးစကံယၤ ဘါထုကဖၣ်ယွၤဒီးစံးဝဲဒၣ်, ယွၤအံၣ်စရ့လးအကစၢ်လၢ အအိၣ်ဝဲလၢခ့ရူၢ်အဘၢၣ်စၢၤတဂၤဧၢ, နမ့ၢ်ကစၢ်နဲလၢဟီၣ်ခိၣ်အဘီအမုၢ်ခဲလၢာ်အဖီခိၣ်လီၤ. အဃိန့ၣ် တၢ်ဒ်ကီအဝဲတသ့ဃု တၢ်တဃုအပြဿနာဃုမတၤလဲၣ်, တၢ်ဒ်ကီအဝဲဒ်ဃုမတၤလဲၣ်, ကစၢ်ယွၤလၢအိၣ်လၢတၢ်မနုၤကဆူၣ်လဲၣ် ခ့ရူၢ်. အဃိတနံၤညါအံၤန့ၣ် ပဝဲတဘၣ်သုတဲလၢပှၤဂၤတၢ်အိၣ်ဖှိၣ်ဖိဒၣ်လဲာ်မၤကတနံၤ, တဲအီၤဖးလီၤတံၢ်သီဘျီ ခ့ယုၢ်, မၤသီဘျီခ့ယုၢ်, တမ့ၢ်ခ့ယုၢ်ဘၣ်, မ့မ့ၢ်ခ့ယုၢ်ဒ်နကဘၣ်ဃ့ၢ်, ခ့ရူၢ်, ခ့ရူၢ်န့ၣ်မ့ၢ်ဒၣ် ခ့ရူဘ့ၣ်, ကလူးလၢအပၢဝဲဒၣ်တလါစီဆှံ. အဃိန့ၣ် တနံၤညါအဝဲဃုဝဲဒၣ်ကစၢ်ယွၤလၢအအိၣ်ဝဲဒၣ်လၢတၢ်မနုၤကဆူၣ်လဲၣ်, ခ့ရူၢ်, အခီပညီန့ၣ် ကစၢ်ယွၤလၢအပၢတလါစီဆှံ အံၣ်စရ့လးဟးထီၣ်ဝဲဒၣ်လၢပှၢ်မုၢ်ကနၢတုၤလၢကီၢ်တၢ်စံးဘၣ်တလါစီဆှံဘၣ်ဒိဧါ, လီၤမၢ်, တလီၤမၢ်ဘၣ်. အဃိန့ၣ် ပကထံၣ်ဘၣ်ကစၢ်ယွၤဧၢ, နပၢတလါစီဆှံအံၤ မ့ၢ်သ့န့ၣ် ပဝဲလၢအမ့ၢ်နဖိမုၣ်ဖိခွါသ့ၣ်တဖၣ်အံၤဘၣ်မနုၤလဲၣ်, မၤစၢၤပှၤဒီးအဝဲဒၣ် ဘါထုကဖၣ်လီၤ. အဃိယွၤခဲအံၤန့ၣ် တၢ်ဆၢကတီၢ်ဘၣ်လၢတၢ်မနုၤလဲၣ်, ပကပ့းဃာ်ပထးခိၣ် အိၣ်ဘှီၣ် လၢတၢ်ပျံၤဆၢကတီၢ်ဒီးတလၢ်ထီၣ်ပသးလၢမတၤအမဲာ်ညါလဲၣ်, လၢကစၢ်အမဲာ်ညါဃုကစၢ်လၢအိၣ်လၢခ့ရူၢ်အကဆူၣ်, ဒီးမၤလီၤတံၢ်က့ၤ ယွၤအတၢ်အၢၣ်လီၤလၢပဝဲသ့ၣ်တဖၣ် တဂၤဒီးတဂၤအပူၤန့ၣ်တက့ၢ်. တၢ်အဂၤကစၢ်ယွၤကမၤဝဲဒၣ်လီၤ. 16 တဲလဲၣ် ပာ်ဒိၣ်နနၢ်, ယွၤဧၢ, ဒီးဒိကနၣ်တက့ၢ်. အိးထီၣ်နမဲာ်, ယွၤဧၢ, ဒီးကွၢ်, ဒီးကနၣ်စီၤစါနဃ့ရ့ၣ်အတၢ်ကတိၤခဲလၢာ် လၢအမၢလီၤဒ်သိးအကဒုၣ်ဒွဲၣ်ကစၢ်လၢအမူဝဲန့ၣ်တက့ၢ်. တဲဃုာ်စ့ၢ်ကီးမတၤအဂ့ၢ်လဲၣ်. ပှၤလၢအဟဲမၤပျံၤမၤဖုးအီၤ အဂ့ၢ်သ့ၣ်တဖၣ်စ့ၢ်ကီးလၢကစၢ်ယွၤလီၤ. အဃိတနံၤအံၤ ပဝဲသ့ၣ်တဖၣ် တၢ်ဃ့ၢ်ဆူယွၤအအိၣ်, တၢ်ဃုတၢ်ပူၤဖျဲးလၢကစၢ်ယွၤအအိၣ်န့ၣ် လံာ်စီဆှံသိၣ်လိပှၤကဘၣ်မ့ၢ်ဝဲဒၣ် ဒ်အံၤန့ၣ်လီၤ. အအံၤမ့ၢ်ဝဲဒၣ် တၢ်တခါလၢလံာ်စီဆှံပာ်ဖျါဝဲဒၣ်န့ၣ်လီၤ. ကဲ 19 ပကဖးတဲဝဲဒၣ်ဒ်လဲၣ်. ဒီးခဲကနံၣ်အံၤ ယွၤပကစၢ်ဧၢ, အုၣ်က့ၤခီၣ်က့ၤပှၤလၢအစုပူၤတက့ၢ်. ဒီးဟီၣ်ခိၣ်အဘီအမုၢ်ခဲလၢာ် ကသ့ၣ်ညါလၢနမ့ၢ်ကစၢ်ယွၤ ထဲနၤတဂၤဧိၤလီၤ. အဝဲဘါထုကဖၣ်တခါအံၤ တဘါထုကဖၣ်လၢပှၤကလုာ်ကက့ၤဒိၣ်စိဘၣ်, တဘါထုကဖၣ်လၢကပၢဘၣ်တၢ်, ဘါထုကဖၣ်လၢမတၤကဒိၣ်စိလဲၣ်. ယွၤကဒိၣ်စိက့ၤလၢ ပှၤကလုာ်ခဲလၢာ်အဖီခိၣ်တက့ၢ်. မ့ၢ်ပဘါထုကဖၣ်ကစီဒီဧါ. တနံၤညါအံၤ ပဘၣ်ဘါထုကဖၣ်ဝဲဒၣ်ဒ်အံၤန့ၣ်လီၤ. အဃိန့ၣ် ဖဲတၢ်ကီကတၢၢ်ဆၢကတီၢ်န့ၣ် တနံၤညါအံၤ တၢ်လၢစီၤဃံးစကံယၤသိၣ်လိပှၤလၢအိၣ်ဘူးအီၤဝဲဒၣ်လၢ ပှၤကညီ တတဲလၢတၢ်နီတမံၤဒီးပှၤကညီလၢၤဘၣ်, ဃ့ၢ်ဆူကစၢ်ယွၤအအိၣ်ဒီး တဲတၢ်လၢကစၢ်ယွၤန့ၣ်လီၤ. အဃိတၢ်သန့ၤသးလၢကစၢ်ယွၤန့ၣ် ဒ်အံၤဆၢကတီၢ်အသးလီၤဘှါ, ဘၣ်ဆၣ်အဝဲသ့ၣ်ညါတၢ်ဂံၢ်တၢ်ဘါန့ၣ်အိၣ်လၢမတၤအအိၣ်လဲၣ်. ကစၢ်ယွၤအအိၣ်အဃိန့ၣ် ယွၤမ့ၢ်ပတၢ်ပူၤဖျဲးအလီၢ်ဒီးပိာ်ထွဲထီၣ်ခံန့ၣ်တၢ်မနုၤလဲၣ်. ပဂံၢ်ပဘါ, ပဂံၢ်ပဘါ, အဝဲသ့ၣ်ညါဝဲတၢ်ဂံၢ်တၢ်ဘါအံၤ အိၣ်လၢကစၢ်ယွၤအပူၤန့ၣ်လီၤ. အဃိန့ၣ် တဘျီဘျီပဝဲသ့ၣ်တဖၣ်မ်ပဟံၣ်ဃီတၢ်ကီတၢ်ခဲ, တၢ်အိၣ်ဆူၣ်အိၣ်ချ့တၢ်ကီတၢ်ခဲဘျီန့ၣ် ပကတိၤတၢ်မးတမုာ်လီၤ. ပဂံၢ်ပဘါမးတဒိၣ်ဒိဝါဆၣ်ပယီၤအီၣ်တဘဲလၢၤ, ဂံၢ်ဘါတအိၣ်လၢၤ နအီၣ်တၢ်မနုၤမးတကဲလၢၤ. အဃိန့ၣ် တနံၤအံၤထံပှၤအဂံၢ်ဘါတအိၣ်ဘျီန့ၣ် စုကနိးခီၣ်ကနိး အိၣ်မူလၢတပျီၤလၢၤ, အတၢ်အိၣ်မူလၢဘၣ်မနုၤလဲၣ်, ဖျါဝဲဒၣ်လၢတၢ်မုၢ်လၢ်တအိၣ်လၢၤဘၣ်, ဂံၢ်ဘါစၢ်လၢာ်လံ. အဃိလံာ်စီဆှံန့ၣ် သိၣ်လိပှၤတၢ်ပျံၤတၢ်သ့န့ၣ် တမ့ၢ်ထဲပှၤကညီဘၣ်, တရ့းဆၣ်နာ်က့ ပျံၤတၢ်သ့အီၤလီၤ. အဃိန့ၣ် တဘျီဘျီပှၤဃ့ၢ်တနီၤနီၤန့ၣ် ဆၣ်ဖိကီၢ်ဖိတလးဃ့ၢ်ပီၢ်ခံပျံၤတၢ် စုကနိးခီၣ်ကနိးလီၤ မၤတဂ့ၤ. ဘၣ်ဆၣ်တနံၤညါအံၤ ပှၤလၢအပျံၤတၢ်သ့ပဝဲသ့ၣ်တဖၣ်အံၤ, ယွၤအကလုၢ်ကထါသိၣ်လိပှၤလၢကတိၤဒိ 30 အဆၢဖိ 24 န့ၣ် တၢ်ပျံၤတၢ်သ့အိၣ်ဝဲဒၣ်ဖဲန့ၣ်လွံၢ်မံၤ. ဘၣ်ဆၣ်တၢ်လွံၢ်မံၤလၢအပျံၤတၢ်သ့န့ၣ် ပမၤလိန့ၢ်ကဒီးတၢ်လၢလံာ်စီဆှံပူၤ လၢကစၢ်ယွၤအကလုၢ်ကထါကတိၤကဒီးတၢ်ဒီးပှၤန့ၣ်လီၤ. အဃိတနံၤအံၤဖဲပဘၣ်ကွၢ်ဆၢၣ်မဲာ်ဒီးတၢ်ဂံၢ်စၢ်ဘါစၢ်အဆၢကတီၢ်န့ၣ် လံာ်စီဆှံသိၣ်လိပှၤ ကစၢ်ယွၤမ့ၢ်ပဂံၢ်ပဘါလီၤ. ကဲ 24 န့ၣ် ကတိၤဒိ 30 24 တဲမနုၤလဲၣ်. တၢ်လၢအစံးလၢဟီၣ်ခိၣ်ချၢအံၤ, ဘၣ်ဆၣ်ဒီးကူၣ်ဘၣ်ကူၣ်သ့ဒိၣ်ဒိၣ်ကလဲာ်န့ၣ် အိၣ်ဝဲလွံၢ်မံၤလီၤ. တၢဧိၤသရၣ်ဧိၤတဆူၣ်ဘၣ်ဆၣ်ဒီး ကတဲာ်ကတီၤအတၢ်အီၣ်လၢတၢ်ကိၢ်ခါလီၤ. ယံၤၡဖးတဖၣ် အဂံၢ်စၢ်ဘါစၢ်, ဘၣ်ဆၣ်ဒီး မၤဟံၣ်လၢလၢၢ်အိပူၤလီၤ. ဒွဲၣ်ဧိၤသရၣ်ဧိၤအစီၤပၤတအိၣ်ဘၣ်ဆၣ်ဒီး ဟးဝဲတဖုတဖုခဲလၢာ်လီၤ. ဒီးလ့ၣ်ဟံးဃာ်တၢ်လၢအစု, ဒီးအိၣ်ဝဲလၢစီၤပၤအနုာ်ပူၤလီၤ. ယဖးကွၢ်တၢ်ဂ့ၢ်တခါအံၤတနံၤညါအံၤမး အီၤစဲဃဲၣ် ဆၣ်ဖိကီၢ်ဖိလွံၢ်မံၤလၢလံာ်စီဆှံတဲဒၣ် ပျံၤတၢ်သ့ကိးဖုဒဲးလီၤ. တၢတခါ, တၢ်လၢပထံၣ်အီၤကိးမုၢ်နံၤမ့ၢ်တၢၢ်သုးလီၤ. တၢ်လၢတၢၢ်သုးန့ၣ် အဝဲသ့ၣ်တဖၣ် အမံၤဟူသၣ်ဖျါလၢအဝဲသ့ၣ်တဖၣ်တၢ်မနုၤလဲၣ်, ကတဲာ်ကတီၤဆိအသး, အဂ့ၢ်ဒ်လဲၣ် အဝဲသ့ၣ်သ့ပျံၤထံလီၤ. အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢကလံၤအူဒီးဖျိး, ဘၣ်ပျံၤတၢ်ခဲလၢာ်ခဲဆ့လီၤ. ဘၣ်ဆၣ်ပကထံၣ်ဘၣ်ဒၣ်လၢအဝဲသ့ၣ်တဖၣ် အတၢ်ကတဲာ်ကတီၤဆိသး တၢ်အီၣ်လၢတၢ်စူၤခါအဂီၢ်န့ၣ် အဝဲသ့ၣ်တဖၣ်ကတဲာ်ကတီၤဃာ်လၢတၢ်ကိၢ်ခါန့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ်စ့ၢ်ကီး ပဘၣ်အိၣ်ကတဲာ်ကတီၤဆိသးလၢအခဲအံၤ လၢအမ့ၢ်ဒၣ်တၢ်မနုၤလဲၣ်, တၢ်သန့ၤသးလၢကစၢ်ယွၤ ဒ်ဆၣ်ဖိကီၢ်ဖိလၢအပျံၤတၢ်သ့ ပာ်ဖှိၣ်ဆိအတၢ်အီၣ်လီၤ. တုၤတဆၢကတီၢ်ဘၣ်လီၤ အဝဲသ့ၣ်တဟးထီၣ်လၢၤဘၣ်. မ့မ့ၢ်တခီ အဝဲသ့ၣ်ကတဲာ်ကတီၤဆိဃာ်အသးဝံၤလီၤ. ယံၤၡဖး အဂ့ၢ်ဒ်လဲၣ် မ့ၢ်ပှၤသ့ၣ်တဖၣ်လၢပျံၤတၢ်သ့ ဆၣ်ဖိကီၢ်ဖိတကလုာ်တဲဒၣ် နမ့ၢ်ဒီကွၢ်လၢမုၢ်န့ၣ် အသွံၣ်ကၠီစံးတၢ်လဲၣ် နကွၢ်ဖျါပျံၤတၢ်သ့မးသ့လီၤ. ဘၣ်ဆၣ်အဝဲသ့ၣ်တဖၣ်ပျံၤတၢ်သ့အဃိ အဝဲသ့ၣ်အိၣ်လၢပျၢၤပူၤလဲၣ်, လၢၢ်ပူၤတၢ်လၢလၢၢ်မတၤတဂၤဟဲမၤကသ့ၣ်ဖးလဲၣ်. အဃိန့ၣ် အဝဲသ့ၣ်သ့ၣ်ညါဒၣ် ပဝဲပဂံၢ်စၢ်ဘါစၢ်အဃိန့ၣ် ပဘၣ်အိၣ်လၢတၢ်ဂၢၢ်တၢ်ကျၢၤပူၤလီၤ. ပဝဲပဂံၢ်စၢ်ဘါစၢ်ယၤ ပဂံၢ်စၢ်ဘါစၢ်လံဧါ, တစၢ်ဒံးဘၣ် အဃိပတအိၣ်ဒံးဘၣ်. ဂံၢ်စၢ်ဘါစၢ်လံဧါ, တုၤနဂံၢ်စၢ်ဘါစၢ်သပှၢ်တၢၢ်လံဒံးဘၣ်မလဲၣ်, နသ့ၣ်ညါလီၤ နဘၣ်အိၣ်ဝဲဒၣ်လၢပှၤဂံၢ်ဆူၣ်ဘါဆူၣ် လၢအမ့ၢ်ဒၣ်လၢၢ် လၢအမ့ၢ်ဒၣ်ယ့ၣ်ၡူးခရံာ်အပူၤန့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ဆၣ်ဖိကီၢ်ဖိသ့ၣ်တဖၣ်အံၤ သိၣ်လိပှၤလီၤတံၢ်လီၤဆဲးဒွဲၣ် အဝဲသ့ၣ်တဖၣ်စ့ၢ်ကီး အစီၤပၤတအိၣ်ဘၣ်, ဘၣ်ဆၣ်တၢ်လီၤဆီတခါန့ၣ်တၢ်မနုၤလဲၣ်, တၢ်လၢဒွဲၣ်န့ၣ် အဝဲသ့ၣ်တဖၣ်န့ၣ် လံာ်စီဆှံတဲဒၣ်တၢ်မနုၤလဲၣ်, သ့ၣ်တဖၣ်လဲၤတၢ်တဖုတဖုခဲလၢာ်လီၤ. ဖဲနမ့ၢ်ဟးလၢပှၢ်ပူၤ ပကထံၣ်ဘၣ်ဒၣ်ဒွဲၣ်သ့ၣ်တဖၣ် နခွဲးခွါစါခွါဒ် အဝဲသ့ၣ်မ့ၢ်ယူာ်ထီၣ်ဘျီန့ၣ် ယူာ်ထီၣ်ဝဲဒၣ်တပာ်ဃီဒ်သိးသိးခဲလၢာ်ခဲဆ့, အမ့ၢ်တၢ်တခါလၢပာ်ဖျါထီၣ်ဒၣ် တၢ်ဒိကနၣ်ဝဲဒၣ်ခိၣ်နၢ်သ့ၣ်တဖၣ်အကလုၢ်လီၤ. ဒီးလၢခံတခါ တၢ်နအဲၣ်ဒိးကဲစီၤပၤအပှၤ, နမ့ၢ်ပှၤကူၣ်ဘၣ်ကူၣ်သ့, တၢ်နတမံၤ, ဘၣ်ဆၣ်ဖဲလံာ်စီဆှံတဲဒၣ်မနုၤလဲၣ်, ဒီးလ့ၣ် ဟံးဃာ်တၢ်လၢအစု, ဒီးပထံၣ်ဘၣ်လၢ စီၤပၤအနီၢ်ပူၤလီၤ. အဃိန့ၣ် တနံၤညါအံၤ အဝဲသ့ၣ်အိၣ်ထဲပျံၤတၢ်သ့ အိၣ်ထဲဂံၢ်စၢ်ဘါစၢ်လီၤ. ဘၣ်ဆၣ်အဝဲသ့ၣ်အိၣ်ဘၣ်လီၤထဲတၢ်မနုၤလဲၣ်, တၢ်ဂၢၢ်တၢ်ကျၢၤလီၤလီၤ. အဃိတနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ယနာ်လၢပကမ့ၢ်ပှၤသ့ၣ်တဖၣ်လၢသ့ၣ်ညါ ပအိၣ်ဝဲဒၣ်လၢတၢ်ဂၢၢ်တၢ်ကျၢၤတဂၤအံၤအပူၤဘၣ်ဝဲဒၣ်န့ၣ်လီၤ. အဃိန့ၣ် ပကွၢ်လံာ်စီဆှံတဆၢ 2 ကရံၣ်သူး 12 အဆၢဖိ 10, 2 ကရံၣ်သူး 12 အဆၢဖိ 10 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပမ့ၢ်ထံၣ်ဒီး ပကဖးသကိးစီၤပီလူး အတၢ်အၢၣ်လီၤအသးလၢကစၢ်ယွၤအမဲာ်ညါ, ဒီးယဲဒ်ဘၣ်သူၣ်ဘၣ်သးလံာ်စီဆှံတဆၢအသပှၢ်ကတၢၢ်လီၤ. မ့ၢ်စဲဃဲးလၢပဝဲသ့ၣ်ကိးဂၤဒဲး လၢပမ့ၢ်ကစၢ်ယွၤအဖိသ့ၣ်တဖၣ် လၢဂံၢ်ဆူၣ်ဘါဆူၣ်ဝဲဒၣ်ခီဖျိလၢခရံာ်အဃိန့ၣ်လီၤ. ကဲ 2 ကရံၣ်သူး အဆၢဒိၣ် 12 အဆၢဖိ 10 န့ၣ် တဲပဝဲသ့ၣ်တဖၣ်ဒ်လဲၣ်. ပမ့ၢ်ထံၣ်ပဖးသကိး ယဂံၢ်စၢ်ယဘါစၢ်အပူၤ, လၢတၢ်မၤယၤတရီတပါအပူၤ, လၢတၢ်ဖှီၣ်တၢ်ယာ်အပူၤ, လၢတၢ်မၤအၢမၤသီယၤအပူၤ, လၢတၢ်ကီတၢ်ခဲအပူၤ, လၢခရံာ်အဃိလီၤ. အဂ့ၢ်ဒ်အံၤ, တုၤယဂံၢ်စၢ်ယဘါစၢ်ဒီး, ယအိၣ်ဒီးယစိယကမီၤလီၤ. တုၤပှၤကညီဂံၢ်စၢ်ဘါစၢ်လီၤ သန့ၤစ့ၢ်အသးတၢ်လီၢ်မးတအိၣ်လၢၤန့ၣ်, သန့ၤသးလၢကစၢ်ယွၤဘျီဘၣ်မနုၤလဲၣ်. ကစၢ်ယွၤမ့ၢ်က့ၤ အဝဲသ့ၣ်တဖၣ်အဂံၢ်အဘါန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ သ့ၣ်ညါတၢ်ဂံၢ်ဆူၣ်ဘါဆူၣ်ဖဲလံာ်ကြီကြာ်သ့ၣ်တဖၣ် အဂံၢ်စၢ်ဘါစၢ်လီၤလံန့ၣ် အဝဲသ့ၣ်တဖၣ် ကတဲာ်ကတီၤဆူဝဲဒၣ် လ့လၢအဝဲသ့ၣ်ကလဲၤအိၣ်ဝဲဒၣ်လၢအဖီခိၣ်, ဒ်သိးကကွၢ်ထီၣ်ဝဲဒၣ်မုၢ်, ဒီးတၢ်ကီလၢအဝဲသ့ၣ်ဘၣ်တိဖျိဝဲသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်ပာ်လီၤသးကျၢၤမုဆှု လၢတၢ်လၢတကြၢးအိၣ်ဒီးအဝဲသ့ၣ်လၢအမ့ၢ်အနိၣ်လၢအထီ, စုမဲာ်လၢအထီသ့ၣ်တဖၣ် အဝဲသ့ၣ်မၤလီၤတဲာ်ဝဲခဲလၢာ်ဒီးတၢ်အသီ လၢကဒိးန့ၢ်ဝဲတၢ်ဂံၢ်တၢ်ဘါအံၤန့ၣ် ဒုးမူဒံးအီၤ အနံၣ် 30 ဒ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ယွၤတၢ်ဂံၢ်တၢ်ဘါအံၤန့ၣ် မ့ၢ်ဝဲဒၣ် ပှၤလၢအဂံၢ်စၢ်ဘါစၢ် လၢအိၣ်လၢခရံာ်အပူၤသ့ၣ်တဖၣ်လီၤ. အဃိန့ၣ် ပမ့ၢ်အၢၣ်လီၤပဂံၢ်စၢ်ဘါစၢ်လံသပှၢ်ကတၢၢ်ဒ်တနံၤအံၤတၢ်မနုၤလဲၣ်, ပဂံၢ်ကဆူၣ်ဘါကဆူၣ်လီၤ. ခီဖျိလၢ ပအိၣ်လၢကစၢ်ခရံာ်အပူၤအဃိန့ၣ်လီၤ. ဒီးပကထံၣ်ဘၣ်ဝဲဒၣ် တၢ်ဂ့ၢ်သၢခါတခါ လၢတၢ်မၤကိၢ်မၤဂီၤပထံၣ်န့ၢ်အီၤလၢ တၢ်မၤစၢၤလီၤဆီဒၣ်တၢ်လီၤ. တတဲဝဲဒၣ်လၢတၢ်မုာ်တၢ်ခုၣ်အဆၢကတီၢ်မးဘၣ်. တတဲဝဲဒၣ်လၢတၢ်လၢတၢ်ပှဲၤအဆၢကတီၢ်မးဘၣ်. တဲဝဲဒၣ်လၢတၢ်မနုၤလဲၣ်, လၢတၢ်မၤကိၢ်မၤဂီၤပှၤအဆၢကတီၢ်န့ၣ် ပထံၣ်န့ၢ်အီၤ, ပှၤထံၣ်န့ၢ်အီၤ လၢတၢ်မၤစၢၤလီၤဆီဒၣ်တၢ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်ဖဲအံၤ လံာ်စီဆှံပူၤန့ၣ် ပမ့ၢ်ကွၢ်ဝဲဒၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်, ဟဲကွၢ်ယွၤမၤတၢ်တဖၣ် လၢအပာ်လီၤတၢ်အိၣ်သယုၢ်တဖၣ် လၢဟီၣ်ခိၣ်ချၢန့ၣ်တက့ၢ်. တနံၤညါအံၤ လံာ်စီဆှံကွဲမုာ်ပှၤ ဟဲကွၢ် ကစၢ်ယွၤအမၤတၢ် လၢကပာ်လီၤတဲာ်တၢ်အိၣ်သယုၢ် လၢဟီၣ်ခိၣ်ချၢ. အဃိတနံၤအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပဘၣ်ပာ်သူၣ်ပာ်သး. ကဲ ပကဖးကွၢ်ဖဲအဆၢဖိ 5 န့ၣ်တဲ 46 အဆၢဖိ 5 တဲလဲၣ်, ယွၤအိၣ်ဝဲလၢအသးကံၢ်ပူၤလီၤ. တဟူးတဝးဘၣ်. ယွၤကမၤစၢၤအီၤလီၤ. တနံၤအံၤ ကစၢ်ယွၤတၢ်မၤအသးကိးခါဒဲးပူၤန့ၣ် ထါစံးထီၣ်ပတြၢၤ 46 သိၣ်လိပှၤလဲၣ်, ယွၤအိၣ်လၢတၢ်အသးကံၢ်ပူၤအံၤန့ၣ်လီၤ. အဃိန့ၣ် ပဘၣ်သူၣ်ဘၣ်သးဝဲဒၣ်လံာ်စီဆှံတဆၢအံၤဒိၣ်မး. ဖဲနွံကတၢၢ်ဖိန့ၣ် ပထံၣ်ဝဲဒၣ်တၢ်ကတိၤဖိမနုၤလဲၣ်. ပထံၣ်ဝဲဒၣ်နွံကတၢၢ်ဖိန့ၣ် ပထံၣ်တၢ်မနုၤဖိတခါလဲၣ်, စ့လး. ဒီးဖဲ 11 အကတၢၢ်ဖိန့ၣ် ပထံၣ်တၢ်မနုၤလဲၣ်, စ့လး. တၢ်လၢစ့လးအခီပညီန့ၣ် တဲဝဲဒၣ်တၢ်မနုၤလဲၣ်, ဖဲတၢ်အကီကတၢၢ် နဘၣ်ကွၢ်ဆၢၣ်မဲာ် နဃုတၢ်ဆိကမိၣ်တုၤတဘၣ် နဆိကမိၣ်တၢ်လံတမ့ၢ်, ဘယ်လိုလုပ်ရမလဲ, ပဘၣ်မၤဒ်လဲၣ် ပဘၣ်မၤဒ်လဲၣ်အခါန့ၣ် လံာ်စီဆှံပူၤစ့ၢ်ကီး နကျဲကတၢၢ်တခါန့ၣ် စ့လး. အခီပညီန့ၣ် အိၣ်ကဒီးတဘျီ, ဒီးဆိကမိၣ်, မ့ၢ်ယတၢ်ကီဒိၣ် မ့ၢ်ကစၢ်ယွၤဒိၣ်လဲၣ်. ဆိကမိၣ်, မ့ၢ်ကစၢ်ယွၤဆှၢယၤသ့မ့ၢ်, တၢ်ကီတၢ်ခဲကမၤနၢၤယၤလဲၣ်. အဃိန့ၣ် တနံၤအံၤ အဝဲဒၣ်ပာ်န့ၢ်ဝဲဒၣ်တဘျီတဘျီဖဲပထံၣ်တၢ်မနုၤလဲၣ်, တၢ်သုမုၢ်ဂီၢ်မုၢ် ယွၤအိၣ်ဒီးပှၤလီၤ. စ့လး ဆိကမိၣ်, နဆိကမိၣ်လံဧါ, တနံၤညါအံၤ တၢ်ကီတၢ်ခဲအဆၢကတီၢ်န့ၣ် ယအိၣ်မူဘၣ်ကသ့လၢ်, ယကသံလၢ်သၢ, ဒ်န့ၣ်အဆၢကတီၢ်န့ၣ် အဝဲဒၣ်တပာ်ဝဲဒၣ်စ့လးဘၣ်, တပာ်ကဒီးဝဲလၢစ့လး, ပာ်ကဒီးဒၣ်လၢ ယွၤမၤစၢၤနၤသ့န့ၢ်တၢ်မနုၤလဲၣ်, စ့လး, ဆိကမိၣ်ထီၣ်, ဆိကမိၣ်ထီၣ် ကစၢ်ယွၤမၤစၢၤနၤသ့. အဃိန့ၣ် ကစၢ်ယွၤမၤစၢၤနၤသ့န့ၣ် အဝဲဒၣ်တတဲဝဲဒၣ် ဆိကမိၣ်ထီၣ် လီၤတံၢ်လီၤဆဲးနီၤ တတဲလၢၤဘၣ်, တဲလၢတၢ်မနုၤလဲၣ်, စ့လး. အဃိန့ၣ် မ့မ့ၢ်သိးကစၢ်ခရံာ်စီၤက pause ဖိတဘျီ, အဘျီန့ၣ် လၢနကလဲၤတၢ် ကကနၣ်သိးဆူညါ အခီပညီ နကွဲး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 တၢ်သးအံၤ နကွဲး pause ဒ်န့ၣ်စ့ၢ်. အခီပညီန့ၣ် ကစၢ်ယွၤမၤတၢ်သ့, ကစၢ်ယွၤမၤတၢ်သ့န့ၣ် ဆိကမိၣ်က့ၤအီၤ လၢအမ့ၢ်ဒၣ် ကစၢ်ယွၤလၢအမ့ၢ်ဒၣ် တၢ်ဒိၣ်တၢ်ထီကတၢၢ် ကစၢ်တဂၤလၢအိၣ်လၢတၢ်သးကံၢ်ပူၤ လၢတနံၤအံၤဟီၣ်ခိၣ်မ့ၢ်ဆှဲစကိး ကစၢၢ်မ့ၢ်ဆှဲစကိး ဟီၣ်ခိၣ်မ့ၢ်ဟါမၢ် တၢ်မံလီၤပှီၢ်ခဲလၢာ်ဘၣ်ဆၣ်န့ၣ် အဝဲဒၣ်အိၣ်ဒီးအကလုၢ်တီလီၤန့ၣ် ခွံ, တဲဒၣ်လဲၣ် ဒုးအိၣ်ကတီၢ်တၢ်ဒုးတၢ်ယၤတဖၣ် တုၤလၢဟီၣ်ခိၣ်အကတၢၢ်လီၤ. သုတသးလီဝဲ, သုတသးလီဝဲ, နၤနသးလီ, ယၤယသးလီ. အဝဲကဒုးအိၣ်ထီၣ်ဝဲဒၣ်ဟီၣ်ခိၣ်တၢ်ဒုးတၢ်ယၤတုၤတၢ်မနုၤလဲၣ်. မ့မ့ၢ်ပှၤမၤဝဲဒၣ် ပှၤမၤန့ၢ် Nobel ဆု ငြိမ်းချမ်းရေးဆုရှင် လၢလဲၤကျဲကျဲမီကိးတၢ်ဒုးက့ၤကဲထီၣ် ထိအီထိစပွဲကလၢထီၣ်လၢတၢ်လီၢ်ခံတၢ်မနုၤလဲၣ်, ဒုးထီၣ်ကဒီးအသး. အဃိန့ၣ် တနံၤအံၤသရၣ်ဖးဒိၣ် Billy Graham တဲဝဲဒၣ်ဒ်အံၤ, ဟီၣ်ခိၣ်အစီၤပၤ ဟီၣ်ခိၣ်အခိၣ်နၢ် ဟီၣ်ခိၣ်ကုလသမဂ္ဂသ့ၣ်တဖၣ်ဒၣ် မ့ၢ်ထံၣ်လိာ်သးတဘၣ်ယွၤနီတဘျီဧါ, တဲဝဲသ့ၣ်တဖၣ် စဲး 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 စဲးလီၤတၢ်မနုၤလဲၣ်. အဝဲသ့ၣ်တဖၣ်ပာ်ကစၢ်ယွၤလၢတၢ်ကပၤ အဃိန့ၣ် သုတၢ်တကျၢၤဘၣ်. အဃိန့ၣ် တၢ်လၢပအဲၣ်ဒိးတဲန့ၣ် ဖဲပအိၣ်လိာ်သကိးသးလၢဟီၣ်ခိၣ်တၢ်ဃူတၢ်ဖိးအဂီၢ်န့ၣ် တဲဒၣ်ပာ်ကစၢ်ယွၤလၢ တၢ်အသးကံၢ်ပူၤ လၢကမ့ၢ်ပှၤလၢအဒုးအိၣ်ကတီၢ် တနံၤအံၤတဲပှၤဒုးအိၣ်ကတီၢ်တၢ်ဒုးတၢ်ယၤသ့မ့ၢ်တသ့လဲၣ်. တနံၤအံၤဝဲပမၤကသ့ဧါ, တဘၣ်သုတဲလၢတၢ်ဂၤ ပပှၤကလုာ်ကဒဲကဒဲကအိၣ်ကတီၢ်တၢ်ဒုးအီၤ ပမၤသ့ဧါ. တသ့ဘၣ်, ဘၣ်ဆၣ်ပှၤမၤသ့ဝဲဒၣ်တဂၤ လံာ်စီဆှံတဲဒၣ်မနုၤလဲၣ်, ကဒုးအိၣ်ကတီၢ်တၢ်ဒုးတၢ်ယၤတဖၣ် တုၤလၢဟီၣ်ခိၣ်အကတၢၢ်လီၤ. ဒီးမ့ၢ်ဧါတမ့ၢ်ဧါဒ်ပကကွၢ်သၢ လံာ်စီဆှံတဲဒၣ်ဒ် ကမ့ၢ်ဧါတမ့ၢ်ဧါ ပကကွၢ်သၢ ကဲ, ပက့ၤဖးကဒီး ကဲ ဆၢဖးမၤကၣ်, မၤကၣ်ချံဧိၤပျၢ်ဧိၤ, ဒီးတဲာ်ကွံာ်ဘီဧိၤနးဧိၤ, ဒီးစုကွံာ်လ့ၣ်ကဟၣ်လၢမ့ၣ်အူလီၤ. ကဲ ပက့ၤပာ်မုၢ်က ခံစီၤပၤအဆၢဒိၣ် 19 န့ၣ်, ခံစီၤပၤအဆၢဒိၣ် 19 န့ၣ် ပကထံၣ်ဘၣ်ဝဲဒၣ် စီၤပၤ ဟံးစကံယၤဘါထုကဖၣ် တလၢ်လီၤသးလၢကစၢ်အမဲာ်ညါ, ဒုၣ်ဒါသ့ၣ်တဖၣ်ဟဲဝးတရံးအီၤ, ဖဲန့ၣ်န့ၣ် ထံကီၢ်ကအီၣ်တၢ်အဂီၢ် တၢ်အီၣ်တအိၣ် တၢ်အီတအိၣ် တၢ်ကွၢ်ဆၢၣ်မဲာ်ကီခဲဃံးဆံးဆၢကတီၢ်န့ၣ် ပကထံၣ်ဘၣ်ဝဲဒၣ်လၢ ကဲ ဖးကွၢ်ဆၢ အဆၢဖိ 20, 21 န့ၣ်တဲလဲၣ် 19, 20, 21, ဒီးစီၤအၤမိၣ်အဖိခွါ စီၤယၡါယၤ မၢလီၤတၢ်ဆူစီၤဟံးစကံယၤဒီးစံးဝဲဒၣ်, ယွၤအံၣ်စရ့လးအကစၢ်စံးဝဲဒ်အံၤ, တၢ်လၢနဘါထုကဖၣ်ယၤလၢအၤၡူၢ်စီၤပၤ စၤနဃ့ရံးအဂ့ၢ်န့ၣ်, ယနၢ်ဟူလံ. အအံၤမ့ၢ်တၢ်ကတိၤ လၢယွၤကတိၤတၢ်လၢအဂ့ၢ်, ပှၤမုၢ်လိၤဘိစံယိၣ်အဖိမုၣ် တပာ်ကဲဘၣ်နၤဘၣ်, နံၤဘၣ်ဖးလဲနၤ, ယရူၤၡလ့ၣ်အဖိမုၣ် ကျၢၢ်ကျးအခိၣ်လၢနၤလံ. နဒုၣ်ဒွဲၣ်ဒီးပယွဲပရၣ်မတၤတဂၤလဲၣ်, ဒီးနထုးထီၣ်နကလုၢ်လၢမတၤတဂၤလဲၣ်အဖီခိၣ်, ဒီးကျ့ထီၣ်နမဲာ်ထီၣ်ထီလၢ မတၤတဂၤအဖီခိၣ်လဲၣ်. ထီဒါအံၣ်စရ့လးအတၢ်စီဆှံတဂၤလီၤ. စီၤပၤလၢမ့ၢ်ကဟဲမၤပျံၤတၢ်က့ၤပှၤပိာ်မုၣ်နီၤ မၤတပျံၤလၢၤ မတၤမၤလၢတၢ်မနုၤလဲၣ်, တပာ်ကဲနီၢ်စါလၢအီၤဘၣ်. မ့ၢ်ကဒီးပှၤဘၣ်ပျံၤပသ့အီၤ, ပှၤဃ့ၢ်ကဒံဃ့ၢ်ကဒါဘၣ်ဆၣ်က့တၢ်မနုၤလဲၣ်, ဖိသၣ်တၢ်ဘၣ်မနုၤလဲၣ်, တပာ်ကဲနီၢ်စါနၤလၢၤဘၣ်. အဂ့ၢ်ဒ်လဲၣ်, တနံၤအံၤကစၢ်ယွၤအတၢ် တၢ်ဒုးဒုးတစးထီၣ်ဒံးဘၣ်. ဘၣ်ဆၣ်ကစၢ်ယွၤအတၢ်အၢၣ်လီၤဆိ ဟဲဝဲဒၣ် လၢကဒုးကတၢၢ်တၢ်ဒုးတကးဒံးဘၣ်, ချံဧိၤပျၢ်ဧိၤတဘ့ၣ်မး တတုၤလၢနအိၣ်ဘၣ်. ဖဲပကကွၢ်ကဒီး 29 အအံၤ ပထံၣ်ဧါ, ဒီးအအံၤကကဲထီၣ်တၢ်အပနီၣ်လၢနဂီၢ်, အအံၤတနံၤအံၤ သုကအီၣ်တၢ်လၢတၢ်အမဲထီၣ်ဒၣ်တၢ်, ကစၢ်ယွၤသ့ၣ်ညါဆိဃာ်ခဲလၢာ် အဝဲသ့ၣ်ကဂီၤသုသၢနံၣ်, ဒီးတၢ်အီၣ်တၢ်အီ တၢ်ကပံးဃာ်ခဲလၢာ်ခဲဆ့လီၤ. ဘၣ်ဆၣ်ဘၣ်မနုၤလဲၣ်, တၢ်အမဲထီၣ်ဒၣ်တၢ် ကစၢ်ယွၤကတဲာ်ကတီၤတၢ်လၢ သုကအီၣ်အဂီၢ်န့ၣ်လီၤ. အဆင်တပြေ, အဆင်ပြေန့ၣ်, အက့မတၤလဲၤသူၣ်, လၢတၢ်သွၣ်ခိၣ်မတၤလဲၤသူၣ်လီၤဝဲဒၣ် တၢ်ဒိးကျးလဲၣ်, ဟဲမဲထီၣ်ဒၣ်တၢ်လီၤတမ့ၢ်, ဒီးပအီၣ်ဒီးပဝဲသ့ၣ်တဖၣ်. အဃိန့ၣ် ယက့ၤဆိကမိၣ်က့ၤ တနံၤအံၤကစၢ်ယွၤတဲဒၣ်တၢ်မနုၤလဲၣ်, သုကအီၣ်ဒၣ်တၢ်လၢအမဲထီၣ်ဒၣ်အတၢ်သ့ၣ်တဖၣ်လီၤ. အဃိန့ၣ် ဖဲက့ၤဝဲဒၣ်လၢဖၣ်ပူၣ်ခဝ့ၡၢၣ်အခါန့ၣ် ယကွၢ် ဖၣ်ပူၣ်ကတူၢ်လိာ်ခဝ့ၡၢၣ်လီၤမလဲၣ်, ပလဲၤထီၣ်အခါန့ၣ် ဂံၢ်သ့ၣ်တဖၣ်န့ၣ် ပှၤကတံၢ်လီၤ. ဘၣ်ဆၣ်ဖဲက့ၤလီၤ ဂံၢ်ကျါပှၤတျီဃာ်ကီ အီ တၢ်အံၤမတၤမၤတသူဘၣ်, နာ်က့ဘၣ်ပလဲၤပှၤအီၣ်ကွၢ်ဒံးလီၤ. အဃိန့ၣ် ယဆိကမိၣ်အီဂံၢ်သ့ၣ်တဖၣ်အံၤ မ့ၢ်ဒၣ်တၢ်လၢအမဲထီၣ်ဒၣ်အတၢ်လၢအဂီၢ်န့ၣ် ဒ်န့ၣ်အသိးဘီၣ်, ဒ်န့ၣ်အသိးပကထံၣ်ဘၣ် တၢ်လၢအမဲထီၣ်ဒၣ်တၢ်တကးဒံးဘၣ် ခံနံၣ်တနံၣ်အီၤ ပှဲၤထီၣ်ခံနံၣ်တနံၣ်န့ၣ် တၢ်လၢအမဲထီၣ်ဒၣ်တၢ်လၢအဝဲန့ၣ်, ဒီးပှဲၤထီၣ်သၢနံၣ်တနံၣ်န့ၣ် ဖှံတၢ်, ဒီးကူးတၢ်, ဒီးသူၣ်စပံးလီၢ်တဖၣ်, ဒီးအီၣ်အတၤသၣ်န့ၣ်တက့ၢ်. ကစၢ်ယွၤတဲဃာ်ဖံသးဘၣ်ဃးဒီးတၢ်အီၣ်တၢ်အီန့ၣ်ဘၣ်မနုၤလဲၣ်, ကစၢ်ယွၤကတဲာ်ကတီၤဝဲဒၣ်ဖံသးလီၤ. ကဲ ဘၣ်ဃးဒီးတၢ်အိၣ်ယိာ် တၢ်အိၣ်ဘံၣ်အိၣ်ဘၢ လၢဝဲဒၣ်လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်အလီၢ်န့ၣ် 32, 33 တဲလဲၣ်, မၤသးဒ်န့ၣ်ဒီး ယွၤစံးလၢအၤၡူၢ်စီၤပၤအဂ့ၢ်ဒ်အံၤ, တဟဲနုာ်ဘၣ်လၢဝ့ၢ်တဖျၢၣ်အံၤအပူၤဘၣ်, တခးဘၣ်ပျၢ်တဘိဖဲန့ၣ်ဘၣ်. ပျၢ်အဆိဆိ ပှၤသုးဖိအိၣ်ထဲထဲအံၤ ပျၢ်ဖိတဘ့ၣ်ဒၣ်ဘၣ်မလဲၣ်. အဃိန့ၣ် လီၤကမၢကမၣ်ဒိၣ်မးန့ၣ်လီၤ. ပျၢ်ဖိတဘ့ၣ်ဒၣ်လဲာ်ဘၣ်မလဲၣ်, ကခးဝဲန့ၣ် ကစၢ်ယွၤမၤထံၣ်အီၤအခွဲး ကပာ်ပီတၢ်အပျၢ်ဒ်, ဘၣ်ဆၣ်ခးဝဲန့ၣ်ဧါ, ခးဝဲတန့ၢ်ဘၣ်. ဒီးတကးဒံးဘၣ် တဟဲထီၣ်လၢအမဲာ်ညါအိၣ်ဒီးကတီၤဘၣ်, ဒီးတမၤထီၣ်ဘၣ်တၢ်ခိၣ်ဒုလၢအမဲာ်ညါဘၣ်. ကျဲလၢအဟဲန့ၣ် ကက့ၤဝဲလၢကျဲတဘိန့ၣ်, ဒီးတဟဲနုာ်ဘၣ်လၢဝ့ၢ်ပူၤအံၤဘၣ်, ယွၤစံးဝဲဒၣ်. ကစၢ်ယွၤအတၢ်အၢၣ်လီၤ လၢဖိလၢသလၣ်ထီၣ်အသးလၢအမဲာ်ညါ, ဒီးမ့ၢ်လံကစၢ်ယွၤနတဲမ့ၢ်လံမတၤကဒုတၢ်လဲၣ်. ပဝဲဒ်ပသန့ၤသးလၢကစၢ်ယွၤလီၤ. ထံဖိကီၢ်ဖိအီၣ်စၢ်တိၣ် နတမ့ၢ်ဒုတၢ်တမ့ၢ်ကဒုတၢ်ဘၣ်. ဖဲန့ၣ်ပကထံၣ်ဘၣ်ဒၣ် ကစၢ်ယွၤအိၣ်ဒီးအသုးမုၢ် မူခိၣ်ကလူး လၢမ့ၢ်ဒၣ်မံၤက့လး လၢဒုးတၢ်လၢကစၢ်ယွၤအဂီၢ်သ့ၣ်တဖၣ်အံၤန့ၣ် 35 တဲလဲၣ် တၢ်လၢမုၢ်တနၤန့ၣ် တၢ်မၤအသးလၢယွၤအကလူးန့ၣ် ဟးထီၣ်, ဒီးကျီကွံာ်ပှၤကညီ 175,000 လၢအၤၡူၢ်သုးဒဲအပူၤ, ဒီးမုၢ်ဆ့ၣ်ထီၣ်န့ၣ် ပှၤဂဲၤဆၢထၢၣ်ဂီၤဂီၤ, ဒီးကွၢ်ပှၤတဖၣ်ခဲလၢာ်န့ၣ် မ့ၢ်ပှၤအစိာ်လီၤ. တၢ်အံၤနမ့ၢ်ဒုးဒီးနကဒုးဘၣ်ဒံး တသီခံသီ တလါခံလါ, အခံပတၢ်ယံာ် 3 နံၣ်လံ. ဘၣ်ဆၣ်ကစၢ်ယွၤဒုးလၢ်တၢ်မနုၤလဲၣ်, တနၤ, တၢ်ခဲလၢာ်ဘၣ်မနုၤလဲၣ်, ကဲထီၣ်အစိာ်လၢာ်စီ. အဃိတနံၤညါအံၤ နသးဒုးဧါ, နသးမၢကစၢ်ယွၤဒုးဧါ. တၢ်ဒုးသုးဒ်တမ့ၢ်ပတၢ်ဘၣ်, မ့ၢ်ဒၣ်ကစၢ်ယွၤအတၢ်လီၤ. ကစၢ်ယွၤအကလုၢ်လီၤ တပာ်ထီၣ်ဝဲဒၣ်ဖဲသုးဖိသံဒံးဘၣ်. စီၤပၤလၢအမၤပျံၤမၤဖုးတၢ် မုၢ်ကတဲတၢ် မတၤတပာ်ကဲလၢၤအီၤလဲၣ်. စံယိၣ်ဖိမုၣ်သ့ၣ်တဖၣ်တပာ်ကဲနၤဘၣ်, ကပာ်ကဲဧါ. ဆဲးဖးကွၢ် 36 ဒီး 37 တဲလဲၣ်. ဒီးအၤၡူၢ်စီၤပၤစၤနဃ့ရံး ဟးထီၣ်ဝဲ, ဒီးလဲၤထီၣ်ဝဲ, ဒီးက့ၤကဒါက့ၤဝဲ, ဒီးအိၣ်ဝဲလၢနံၤနဝ့လီၤ. ဒီးအဝဲဒၣ်ဘူၣ်တၢ်ဘါတၢ်လၢအကစၢ် နံစရိးအဟံၣ်ပူၤအဖၢမုၢ်ဒီး, အဖိခွါစီၤအၤဒြ့မ့လ့း, ဒီးစီၤၡၤအ့စ့းန့ၣ် ကျီကွံာ်အီၤလၢနး, ဒီးအဝဲဒၣ်ဃ့ၢ်ထူၣ်ဖျဲးလၢကီၢ်အရၤရၣ်အပူၤ, ဒီးအဖိခွါစီၤအ့စၣ်ဃဒိၣ် ကဲထီၣ်စီၤပၤလၢအလီၢ်လီၤ. ပှၤလၢအမၤပျံၤအံၣ်စရ့လးမူဒံးဧါ. တမူလၢၤဘၣ်. မတၤကျီသံအီၤလဲၣ်, အံၣ်စရ့လး. အဖိခွါဒီးအကစၢ်ကျီသံအီၤလၢ အဝဲသ့ၣ်အဲၣ်ဒိးသးလီဝဲဒၣ်နီၢ်အဃိန့ၣ်လီၤ. အဃိကစၢ်အကလုၢ်ကထါတလၢထီၣ်ပှဲၤထီၣ်, တလၢထီၣ်ပှဲၤထီၣ်, လၢထီၣ်ပှဲၤထီၣ်အဃိန့ၣ် သုနာ်မ့ၢ်ဘၣ်. သုမ့ၢ်နာ်န့ၣ် ဆဲးဖးကွၢ် ထါစံးထီၣ်ပတြၢၤ 46 အဆၢဖိ 10. ပမ့ၢ်နာ်န့ၣ် ဖးလၢတၢ်နာ်လီၤ. တနံၤညါအံၤ ဝဲကဘီယူၤသီၣ်ဒီးပကဒံကဒါ, တၢ်ပှ့ၤထီၣ်ဒီးပကဒံကဒါ, တနံၤညါအံၤ တၢ်ဆူးတၢ်ဆါဒီးပကဒံကဒါ, ဘၣ်ဆၣ်တနံၤညါအံၤ သုမ့ၢ်နာ်အီၤလီၤတံၢ်လံဒီးဖး, သုမ့ၢ်တနာ်ဘၣ်သုဖးဂ့ၤ, ယကပာ်ကတီၤဖဲလီၤ. မ့ၢ်ပတနာ်အဃိန့ၣ် နဖးအခီပညီတအိၣ်ဘၣ်. ဘၣ်ဆၣ်ပမ့ၢ်နာ်ဒ်ပကဖးတဲလဲၣ်, အိၣ်ဃိကလာ် ဒီးသ့ၣ်ညါလၢ ယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢ ပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. တနံၤညါအံၤ နကအိၣ်ထီၣ်ထီတဘၣ်နီတဖျၢၣ်ဘၣ်. အဝဲကအိၣ်ထီၣ်ထီ, ဘၣ်ဆၣ်နမ့ၢ်အိၣ်လၢအဝဲအပူၤတၢ်မနုၤလဲၣ်, အဝဲအိၣ်ထီၣ်ထီဒီး နအိၣ်ထီၣ်ထီစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ကညီမိၢ်ဖိကဒိၣ်စိ ဒိၣ်စိလၢလၢယွၤအဒိၣ်အဃိလီၤ. တနံၤအံၤပထါမး ပမၤတလၢထီၣ်ပှဲၤထီၣ်ဒ်န့ၣ် နကဒိၣ်စိဧါ တန့ၢ်ဘၣ်. နကဒိၣ်စိလၢတၢ်မနုၤမးအဃိတန့ၢ်ဘၣ်, န့ၢ်ဒၣ်လၢကစၢ်ယွၤတဂၤအဃိန့ၣ်လီၤ. အဃိန့ၣ် တဟါညါအံၤ ပမၤလိဝဲဒၣ်ကစၢ်အကလုၢ်ကထါ လၢအသိၣ်လိပဝဲသ့ၣ်တဖၣ်လီၤ. အဃိ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ နဃ့မယၤဃီ ဆၢဖိ 10 တုၤနအိၣ်လၢကစၢ်ယွၤအပူၤလံန့ၣ် နဃ့မယၤဃီ ဆၢဖိ 10 ကဟဲလီၤ. အဝဲဒၣ်ကတဲပှၤဒ်လဲၣ်. သုသးတကနီၣ်, တၢ်သုရူးအလိၤမၤတဘၣ်, သုအိးထီၣ်သုသးတကနီၣ်. နဃ့မယၤအဆၢဒိၣ် 8 အဆၢဖိ 10 န့ၣ် တဲပဝဲသ့ၣ်တဖၣ်ဒ်လဲၣ်. ကဲဖးကွၢ်. ဒီးစံးဘၣ်အီၤ, လဲၤထီၣ်တၢ်သိၣ်, ဒီးအီတၢ်အဆၢ, ဒီးပှၤလၢတၢ်ကတဲာ်ကတီၤအသးလၢအဂီၢ်တအိၣ်ဘၣ်တဖၣ်န့ၣ် ဟ့ၣ်ယုၢ်အီၤလၢအဂီၢ်တဖၣ်တက့ၢ်. အဂ့ၢ်ဒ်အံၤ, တၢ်လၢမုၢ်တနံၤအံၤ စီၤစကံဝဲလၢပကစၢ်အဂီၢ်လီၤ. ဒီးသုတသူၣ်အုးသးအုးတဂ့ၤ. အဂ့ၢ်ဒ်အံၤ, ယွၤအတၢ်သူၣ်ခုသးခုန့ၣ် မ့ၢ်သုဂံၢ်သုဘါလီၤ. တဲဝဲဒၣ်တၢ်မနုၤလဲၣ်. ယွၤအတၢ်သူၣ်ခုသးခုန့ၣ်, ဒီးကစၢ်ယွၤန့ၣ်အသးအုးတဘျီလီၤ. မ့တမ့ၢ်လၢပမၤသးအုးအီၤဒ်ကစၢ်ယွၤအသးတအုးဘၣ်. ဘၣ်ဆၣ်တနံၤအံၤလံာ်စီဆှံတဲ ကစၢ်ယွၤအတၢ်သးခုန့ၣ် မ့ၢ်ဝဲဒၣ် ပဂံၢ်ပဘါလီၤ. အဃိန့ၣ် လံာ်စီဆှံအၢၣ်လီၤဝဲဒၣ်ပဝဲသ့ၣ်တဖၣ်လီၤတံၢ်လီၤဆဲး, ပကွၢ်ဒီး အကၠူအံၤဖိတဆၢ 16 အဆၢဖိ 11 ထါစံးထီၣ်ပတြၢၤ 16 အဆၢဖိ 11, ထါစံးထီၣ်ပတြၢၤ 16 အဆၢဖိ 11 န့ၣ်တဲပှၤဒ်လဲၣ်. နကဘိးဘၣ်သ့ၣ်ညါ ယၤလၢတၢ်မူကျဲလီၤ. တၢ်သူၣ်ခုသးခုလၢထီၣ်ပှဲၤထီၣ်ဝဲလၢနမဲာ်ညါ, တၢ်အမုာ်အိၣ်လၢနစုထွဲလီၤထူလီၤယိာ်လီၤ. ပကတဲတနံၤကစၢ်ယွၤသပှၢ်ကတၢၢ် တၢ်သူၣ်ခုသးခု အိၣ်ဝဲဒၣ်လၢယပူၤ, ခီဖျိလၢ နစုထွဲအတၢ်အုၣ်က့ၤခီၣ်က့ၤယၤန့ၣ်လီၤ. အဃိန့ၣ် တနံၤညါအံၤ ပသးအုးစ့ၢ်အကြောင်းတအိၣ်ဘၣ်. မ့မ့ၢ်တခီ ပကအိၣ်ဝဲသပၢၢ်ဝဲဒၣ်လၢကစၢ်ယွၤအပူၤအဂီၢ် တနံၤအံၤကစၢ်တၢ်အၢၣ်လီၤစံးပှၤ, ဒီးလံာ်စီဆှံတဲဒၣ် စီၤကိရးအထး အဝဲသ့ၣ်ရူးဝဲဒၣ်တဘျီတဘျီ တဘျီတဘျီ ဒ်အမ့ၢ်ဝဲဒၣ် ထါလၢ အဝဲသ့ၣ်သးဝံၣ်တၢ်အသိးန့ၣ် အလီၢ်အိၣ်စ့ၢ်ကီးလၢတနံၤညါအံၤဘၣ်မနုၤလဲၣ်, ပကရူးအီၤအစှၤကတၢၢ်တၢ်မနုၤလဲၣ်, တနံၤတဘျီ, တနံၤတဘျီလၢကမၤဂၢၢ်မၤကျၢၤပှၤလၢကစၢ်အပူၤန့ၣ်တက့ၢ်. တဟါညါအံၤမ့ၢ်ဒၣ်ကစၢ်ယွၤအကလုၢ်ကထါ အတၢ်အၢၣ်လီၤလၢပဝဲသ့ၣ်တဖၣ်ကိးဂၤဒဲးအဂီၢ်လီၤ. မ်ပဝဲလၢအနၢ်ဟူကစၢ်အကလုၢ်ကထါသ့ၣ်တဖၣ်အံၤ, ယွၤအကလုၢ်ကထါအံၤကမူ, ဒီးပကမူလၢအပူၤ, ဒီးအိၣ်ဂၢၢ်တပၢၢ်လၢကစၢ်ယွၤအတၢ်လၢတၢ်ပှဲၤပကိးဂၤဒဲးဒီး သးခုလၢယွၤအတၢ်သးခုအဃိန့ၣ်တက့ၢ်. တၢ်ဘျုးဒိၣ်မးလီၤ.